ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နဆှၢခီဖျိပှၤဒီတနံၤညါ ခီဖျိဘၣ်ဂ့ၤဂ့ၤဘၣ်ဘၣ်, တဂၤဒီးတဂၤလၢပလီၢ်ပကျဲဒၣ်ဝဲ ပတၢ်လဲၤတၢ်က့ၤတၢ်ဖံးတၢ်မၤ ခဲလၢာ်တၢ်လဲၤသးဂ့ၤဘၣ်အဃိတၢ်ဘျုးဒိၣ်မးလီၤ. နဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, နဟ့ၣ်ပှၤသးသမူအဃိသတးဒီး ပဟဲဃီၤဘၣ်ဆူနခီၣ်ထံးမဲာ်ညါန့ၣ်လီၤ. ဆၢကတီၢ်ခဲအံၤစ့ၢ်ကီးလၢမုၢ်ဃ့ၢ်လီၤဆၢကတီၢ်န့ၣ် ပပာ်ဖှိၣ်ထီၣ်ပသးအါဒံအါဂၤလၢသရိာ်စိမိၤအပူၤ, ဒီးလၢတၢ်လီၢ်အဂၤ တၢ်လီၢ်အယံၤလၢဆဲးကျိးန့ၢ်တီသ့ၣ်တဖၣ်အိၣ်ဝဲဒၣ်စ့ၢ်ကီး လၢသးတဖျၢၣ်ဃီ ပဟဲဃီၤဆူနခီၣ်ထံးမဲာ်ညါန့ၣ်လီၤ. ပၢ်စီဆှံယွၤဧၢ, ဒ်အမ့ၢ်နွံစီဆှံတၢ်ဘူၣ်တၢ်ဘါအသိးဒီး ပဝဲသ့ၣ်ကိးဂၤဒဲး ပအိၣ်ဒီးသးလၢတၢ်ဆီၣ်လီၤသး, သးလၢပမၤကဆှီပသး ဒီးပဟဲဃီၤဆူကစၢ်အခီၣ်ထံးမဲာ်ညါန့ၣ်လီၤ. ပလၢတၢ်ဘူၣ်တၢ်ဘါတဘျီညါအံၤစ့ၢ်ကီး ပအိၣ်ဒီးစဲးဖီကဟၣ်သ့ၣ်တဖၣ်လၢပကဘၣ်သူ ဒ်သိးလၢဒီပုၢ်ဝဲၢ်လၢအယံၤသ့ၣ်တဖၣ်ကနၢ်ဟူကစၢ်အကလုၢ်ကထါရှဲရှဲတကးဒံးဘၣ်, အိၣ်ဒီးပဖိမုၣ်သ့ၣ်တဖၣ်လၢဘၣ်အံးထွဲကွၢ်ထွဲစဲးဖီကဟၣ် တၢ်ခဲလၢာ်ကဘၣ်လီၢ်ဘၣ်စးဝဲ, ဒီးဖိမုၣ်သ့ၣ်တဖၣ်လၢ ကဒိတၢ်ဂီၤသ့ၣ်တဖၣ်စ့ၢ်ကီး ဟ့ၣ်ဝဲသ့ၣ်တၢ်ကူၣ်သ့, ဟ့ၣ်ဝဲသ့ၣ်တၢ်ဂံၢ်တၢ်ဘါတကးဒံးဘၣ်, ပအိၣ်စ့ၢ်ကီးဒီးသရၣ်သမါလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ, ဒီးတၢ်ထုကဖၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်ခဲလၢာ်န့ၣ်ကမ့ၢ်ဒၣ်ဝဲလၢတၢ်မၤလၤကပီၤကစၢ်ကသ့, ပဝဲသ့ၣ်လၢပဒိကနၣ်တၢ်သ့ၣ်တဖၣ်စ့ၢ်ကီး ကစၢ်ကလုၢ်ကထါလၢပနၢ်ဟူသ့ၣ်တဖၣ်န့ၣ် ကမ့ၢ်တၢ်ဂံၢ်တၢ်ဘါလၢပဂီၢ်လၢနီၢ်သးနီၢ်နီၢ်, ပကအိၣ်ဒီးတၢ်တိၢ်န့ၢ်ဖံးဃာ်မူထွဲမၤထွဲ, ပတၢ်ဟဲဒီးပတၢ်က့ၤန့ၣ်ကလီၤဆီ, ပကအိၣ်ဒီးတၢ်သးခုလၢကစၢ်အပူၤ, ထီဘိတဘိယူၢ်ဃီကသ့န့ၣ် ပဆှၢဘၣ်ပဝဲသ့ၣ်န့ၣ်တက့ၢ်. ပဂံၢ်စၢ်ဘါစၢ်လီၤ. ပမၤဒၣ်ပတၢ်တသ့ဘၣ်. ဘၣ်ဆၣ်ဒီးပဃ့ကညးလၢသးမုၢ်စီဆှံကစၢ်ကပၢပှၤ, ပကမ့ၢ်ပှၤသ့ၣ်တဖၣ်လၢဒိးပၢပသးလၢသးမုၢ်စီဆှံ, ဒီးပကမ့ၢ်ပှၤသ့ၣ်တဖၣ်လၢ ဒိကနၣ်အတၢ်နဲၣ်လိပှၤ အတၢ်ကတိၤတၢ်ဒီးပှၤ ဒုးနဲၣ်ပှၤတၢ်အဒိၣ်ယိာ်သ့ၣ်တဖၣ်, ဒီးပကမ့ၢ်ပှၤသ့ၣ်တဖၣ်လၢအဲၣ်နၤအါထီၣ် သန့ၤသးလၢနၤအါထီၣ်ကသ့န့ၣ် မၤစၢၤဘၣ်န့ၣ်တက့ၢ်. အိၣ်ဒီးပှၤလၢတၢ်ရဲၣ်တၢ်ကျဲၤတဘျီညါအံၤ စးထီၣ်လၢအခီၣ်ထံးတုၤလၢအကတၢၢ်, ကယဲၢ်ပှၤလၢဘၣ်ဟံးန့ၢ်မူဒါသ့ၣ်တဖၣ်ကိးဂၤဒဲးစ့ၢ်ကီး လၢအသနၢၣ်ဒၣ်ဝဲ ကမၤလၤကပီၤဘၣ်ကစၢ်ဂ့ၤဂ့ၤဘၣ်ဘၣ်အဂီၢ်န့ၣ် ပအးလီၤတၢ်ခဲလၢာ်လၢကစၢ်အစုပူၤန့ၣ်လီၤ. Line connection သ့ၣ်တဖၣ်စ့ၢ်ကီး မ့ၣ်အူသ့ၣ်တဖၣ်စ့ၢ်ကီး တၢ်ခဲလၢာ်န့ၣ် ကဘၣ်လီၢ်ဘၣ်စးဝဲကသ့အဂီၢ်န့ၣ် ပၢ်ယွၤဧၢ, ပၢပၢၢ်ဘၣ်န့ၣ်တက့ၢ်. ပတၢ်ဂ့ၤတအိၣ်ဘၣ်ပၢ်ယွၤဧၢ, ကွၢ်ကပာ်ကွံာ်ကယဲၢ်ပတၢ်ဂံၢ်စၢ်ဘါစၢ် မၤလၢပှဲၤပတၢ်ဃ့ ဖဲဒၣ်တၢ်ဘၣ်နးသး ခီဖျိကစၢ်ခရံာ်သးဘိအမံၤစီဆှံအဃိ ပဃ့ကညးနၤဒီးအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပၢ်ယွၤဧၢ, အၤမ့ၣ်. ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်တဟါညါအံၤလီၤ. ကစၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢအမ့ၢ်ဝဲဒၣ်နွံစီဆှံ လၢမုၢ်တဟါညါအံၤအဃိန့ၣ်ဒီး ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဖးဒိၣ်ဖးဒိၣ်လီၤ. ဒီးပစံးဘျုးဆိဘၣ်စ့ၢ်ကီးဒ် တနံၤညါအံၤပအိၣ်ဒီး ပသရၣ်ဒိ လၢကဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ ကအိၣ်ဒီးတၢ်မၤယုာ်ပှၤလၢ ဘူၣ်သ့ၣ်နီၣ်စီဆှံ အဃိန့ၣ်ဒီး တဟါညါအံၤ ပစံးဘျုးဘၣ်က့ၤ ပသရၣ်ဒိ ဒီးယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢဟဲဒီး ဘူၣ်သကိးဘါသကိးယွၤ လၢတၢ်လုၢ်လီၢ်စီဆှံပူၤမ့ၢ်ဂ့ၤ, လၢဆဲးကျိးန့ၢ်တီၢ်လၢကလံၤကျါ တဂၤဒီးကိးဒံနီၢ်ဂၤဒဲး, ပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးခဲအံၤန့ၣ် ပကလဲၤလၢပတၢ်ဘူၣ်တၢ်ဘါအဆၢကတီၢ် အဆိန့ၣ် ယကဖးထီၣ်လံာ်စီဆှံတတီၤ မ့ၢ်ဝံၤဒီးဃ့ဘါထုကဖၣ်ကွဲမုာ်ယွၤန့ၣ်လီၤ. လံာ်ထါစံးထီၣ်ပတြၢၤ ယူၢ် 19 အဆၢဖိ 14, မ်ယထးခိၣ်အတၢ်ကတိၤဒီးယသးအတၢ်ဆိကမိၣ်န့ၣ် ဘၣ်နသးတက့ၢ်. ယလၢၢ်ဒီးတၢ်ပှ့ၤက့ၤယၤယွၤဧၢ. ပဃ့ဘါထုကဖၣ်ကွဲမုာ်ယွၤ. ပၢ်သးဘိစီဆှံယွၤဧၢ, ပစံးဘျုးဘၣ်နဘျုးနဖှိၣ်ဒိၣ်မးလီၤ. တဟါညါအံၤ နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်ဒီးတၢ်ဘူၣ်ထီၣ်ဘါထီၣ်ဘၣ်ကစၢ် ဒ်မ့ၢ်ဝဲဒၣ်နွံစီဆှံ တဟါညါအံၤ ကစၢ်ကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူအီၤ, တၢ်ထုကဖၣ်တၢ်သူၣ်ဝံၣ်သးဆၢကိးမံၤဒဲး ကမ့ၢ်ဝဲဒၣ်တၢ်လၢမူစီဆှံလၢဘၣ်ကစၢ်အသး ဒီးထုးထီၣ်ထီၣ်ဘၣ်လၢကစၢ်အအိၣ်ကသ့ကန့ၢ်အဂီၢ်န့ၣ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ဆိၣ်ဂ့ၤက့ၤမုၢ်တဟါညါအံၤ ကစၢ်အဖိမုၣ်ဖိခွါသ့ၣ်တဖၣ် လၢဟဲဒီးဘူၣ်သကိးဘါသကိးယွၤ, ဒီးအိၣ်ဒီးတၢ်ဟံးန့ၢ်က့ၤသးအတၢ်ဂံၢ်တၢ်ဘါ, ဒီးအိၣ်စ့ၢ်ကီးဒီးတၢ်ကနုာ်လီၤလၢဘူၣ်သ့ၣ်နီၣ်စီဆှံပူၤကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး, ပၢ်ယွၤဧၢ, ဆိၣ်ဂ့ၤအဝဲသ့ၣ်တဖၣ် တၢ်ဟဲဒီးတၢ်က့ၤကမ့ၢ်တၢ်လၢလီၤဆီ ကပှဲၤက့ၤဒီးကစၢ်အကလုၢ်ကထါတၢ်မ့ၢ်တၢ်တီ, ကပှဲၤက့ၤဒီးတၢ်သူၣ်ခုသးခုတၢ်သူၣ်မံသးမုာ်လၢပှဲၤလၢဟဲဒီးသူၣ်ဘူၣ်သးလၢကစၢ်ခီၣ်ထံးမဲာ်ညါတကတီၢ်အံၤကသ့အဂီၢ်န့ၣ်, ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆဲးဖီကဟၣ်တၢ်ပီးတၢ်လီ မ့ၣ်အူဖးဆါဃုာ်ဒီး ပပုၢ်ဒ့မုၣ်သ့ၣ်တဖၣ်လၢကကွၢ်န့ၢ်ပှၤဆဲးဖီကဟၣ် နကဆိၣ်ဂ့ၤအဝဲသ့ၣ်တဖၣ်, နကအိၣ်ဒီးအဝဲသ့ၣ်တဖၣ်, တၢ်ခဲလၢာ်ခဲဆ့ကလဲၤတၢ်ဂံၢ်ဘၣ်စးလၢပတၢ်ဘူၣ်တၢ်ဘါခီၣ်ထံးဒီးတုၤလၢဝံၤတစုစ့ၢ်ကီးန့ၣ်တက့ၢ်. ပအးလီၤက့ၤပသးပနီၢ်ခိတၢ်ခဲလၢာ်လၢကစၢ်ခီၣ်ထံးမဲာ်ညါန့ၣ်လီၤ. ဆိၣ်ဂ့ၤဒီးမၤစၢၤပှၤ, ပၢၢ်ဒီးပၢက့ၤစ့ၢ်ကီးပတၢ်အိၣ်မူန့ၣ်တက့ၢ်. လၢခရံာ်ကစၢ်မံၤအဃိ ပဃ့နၤလီၤတၢ်ဒိၣ်ပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ကသးဝံၣ်စံးထီၣ်ပတြၢၤသကိးကစၢ်လၢထါသးဝံၣ်နီၣ်ဂံၢ် 232 ယနာ်န့ၢ်နၤ, 232 ယနာ်န့ၢ်နၤ အိၣ်ဝဲဒၣ်ယဲၢ်ဆၢ. ပမ့ၢ်ထံၣ်ဒီး ပကဂဲၤဆၢထၢၣ်သးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်တက့ၢ်. စံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢပသးဝံၣ်စံးထီၣ်ပတြၢၤဘၣ်သကိးကစၢ်လၢထါသးဝံၣ်တံၢ်ဃုာ်ဒီးပဖံဖံလၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. အခဲအံၤ ကဖးထီၣ်လံာ်စီဆှံ တတီၤဒ်ပသရၣ်ဒိလၢခံခီအံၤဒီး ပှၤလၢကစၢ်ယွၤကလုၢ်ကထါဃုထၢပာ်ဝဲဒၣ်အသိးန့ၣ် ဖျါဝဲဒၣ်ဖဲလံာ်မးသဲအဆၢဒိၣ် 21 အဆၢဖိ 12 ဒီးတုၤလၢ 22 န့ၣ်လီၤ. လံာ်မးသဲအဆၢဒိၣ် 21 အဆၢဖိ 12 ဒီးတုၤလၢ 22 န့ၣ်လီၤ. ဒီးယ့ၣ်ၡူးလဲၤနုာ်ဆူယွၤအတၢ်လုၢ်ဟံၣ်ပူၤ, ဒီးဟီထီၣ်ကွံာ်ကယဲၢ်ပှၤပှ့ၤတၢ်, ဒီးပှၤဆါတၢ်လၢတၢ်လုၢ်ဟံၣ်ပူၤခဲလၢာ်, ဒီးထွးလီၤဃံးကွံာ်ပှၤတိၢ်လီၤဆ့လီၤ, ဒီးပှၤလၢအဆါထိၣ်လွံၢ်သ့ၣ်တဖၣ်အလီၤဆ့ၣ်နီၤလီၤ. ဒီးစံးဘၣ်အီၤ, တၢ်ကွဲးအသး, ယဟံၣ်ကဘၣ်တၢ်ကိးလၢ တၢ်ဘါထုကဖၣ်အဟံၣ်လီၤ. မ့မ့ၢ်သုဝဲအံၤ သုမၤမၤအီၤလၢတၢ်ဃုာ်တၢ်ဘျၣ်အပူၤလီၤ. ဒီးပှၤမဲာ်ဘျီၣ်, ဒီးပှၤအခီၣ်ဟးဂီၤတဖၣ် ဟဲဆူအအိၣ်လၢတၢ်လုၢ်ဟံၣ်အပူၤ, ဒီးအဝဲဒၣ်မၤဘျါက့ၤအီၤလီၤ. ဒီးတုၤပှၤကွဲးလံာ်, ဒီးပှၤလုၢ်တၢ်အခိၣ်သ့ၣ်တဖၣ်ထံၣ်တၢ်လီၤလးလၢအမၤဝဲ, ဒီးဖိသၣ်ကိးပသူထီၣ်လၢ တၢ်လုၢ်ဟံၣ်အပူၤဒီးစံး, စီၤဒၤဝံးအဖိခွါဧၢ, အုၣ်က့ၤခီၣ်က့ၤ ခဲကနံၣ်အံၤတက့ၢ်န့ၣ်လီၤ. အသးထီၣ်, ဒီးစံးဝဲဒၣ်, ပှၤတဖၣ်အံၤစံးမနုၤမနုၤလဲၣ်န့ၣ် မ့ၢ်နနၢ်ဟူစ့ၢ်ကီးဧါ. ဒီးယ့ၣ်ၡူးစံးဘၣ်အီၤ, နနၢ်ဟူလီၤ. နကတဲာ်ကတီၤတၢ်စံးထီၣ်ပတြၢၤလၢဖိဆံး, ဒီးဖိသၣ်အီနုၢ်ထံတဖၣ်အထးခိၣ်န့ၣ် သုတဖးဘၣ်နီတခီၣ်ဘၣ်. ဒီးလဲၤသဒၣ်အီၤ, ဒီးဟးထီၣ်ကွံာ်လၢဝ့ၢ်ပူၤ ဆူဘ့းသနံးအပူၤ, ဒီးအိၣ်ဝဲဖဲန့ၣ်သီတနၤကျၢၤလီၤ. ဒီးလၢမုၢ်ဆ့ၣ်ထီၣ်န့ၣ် က့ၤကဒါက့ၤဝဲဆူဝ့ၢ်ပူၤအဖၢမုၢ်ဒီး တၢ်သးဝံၣ်အသးလီၤ. ဒီးထံၣ်ဘၣ်ချၢၣ်ဒၢ အိၣ်လၢကျဲဃၢၤအထံး, ဒီးလဲၤဃီၤဆူအအိၣ်, ဒီးတထံၣ်န့ၢ်ဘၣ်တၢ်လၢအလိၤနီတမံၤဘၣ်, ထံၣ်န့ၢ်ထဲအဒိအလၣ်လၢအလိၤလီၤ. ဒီးစံးဘၣ်အီၤ, မ်နသုတသးထီၣ်လၢၤနီတခီၣ်တဂ့ၤ. ဒီးချၢၣ်ဒၢန့ၣ် ဃ့ထီၣ်ကွံာ်တကီၢ်ခါလီၤ. ဒီးအပျဲၢ်အဘီၣ်တဖၣ်ထံၣ်ဝဲ, ဒီးကမၢကမၣ်ဝဲ, ဒီးစံးဝဲဒၣ်, ချၢၣ်ဒၢတထံၣ်န့ၣ် ဃ့ထီၣ်ကွံာ်ချ့သဒံးဒ်လဲၣ်. ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, ယစံးဘၣ်တဲဘၣ်သုတတီအံၤ, သုမ့ၢ်အိၣ်ဒီးတၢ်နာ်, ဒီးသုသးမ့ၢ်တဒ့ဒီဘၣ်ဒီး, တမ့ၢ်ဘၣ်သုကမၤထဲတၢ်မၤအသးလၢချၢၣ်ဒၢန့ၣ်ဧိၤဘၣ်. သုမ့ၢ်စံးဘၣ်ကစၢၢ်အံၤ, သူၣ်ကွံာ်နသး, ဒီးကွံာ်တ့ၢ်ကွံာ်နသးဆူပီၣ်လဲၣ်ပူၤတက့ၢ်ဒီး, တၢ်ကမၤအသးလီၤ. ဒီးသုမ့ၢ်စူၢ်က့ၤနာ်က့ၤတၢ်ဒီး, ဖဲဒၣ်သုဃ့တၢ်လၢသုတၢ်ထုကဖၣ်အပူၤန့ၣ်, သုကန့ၢ်ဘၣ်ခဲလၢာ်လီၤ. မ့ၢ်ဝဲဒၣ်လံာ်စီဆှံတတီၤ လၢတနံၤညါအံၤ ကစၢ်ယွၤကလုၢ်ကထါအိၣ်ပာ်, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲဃုထၢပာ်ဝဲဒၣ်လီၤ. ခဲအံၤပကလဲၤလၢ တၢ်ဟံးန့ၢ်က့ၤသးအတၢ်ဂံၢ်တၢ်ဘါ လၢကစၢ်ယွၤအကလုၢ်ကထါလီၤ. မုၢ်တဟါညါအံၤ ပှၤလၢခံခီအံၤနီၢ်ပှၤ လၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်ဒိၣ် Doctor အီၣ်ခၣ်ညိန့ၣ်လီၤ. ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. ဆိကတၢၢ်စံးဘျုးဘၣ်ကစၢ်ယွၤအဘျုးဖးလီၤ. လၢအပူၤကွံာ် ကမ့ၢ်ဒၣ်မုၢ်လွံၢ်နံၤ, သရၣ်ဒိၣ် လဲၤလီၤလၢဆဲးယၤ phone, ဒီးသရၣ်ဒိၣ်ခဲကတနွံ မုၢ်ပူၤကွံာ်မၤချုးဧါ, တဲမၤချုးမး နဒိးမၤမနုၤလဲၣ်, ဘၣ်ဟဲတၢ်ကစီၣ်လၢတၢ်ဘူၣ်တၢ်ဘါပူၤဒီး ယတဲဘၣ်မၤလၢပှၤကညီကျိာ်လီၤဧါ, အ့ ပှၤကညီကျိာ်လီၤ. အဃိဒီး တဟါညါအံၤ ပကဟံးသကိးသးတၢ်ဂံၢ်တၢ်ဘါအဂီၢ်, ပကဂုာ်ကျဲးစၢး ဟ့ၣ်ဘါတၢ်လၢပှၤကညီကျိာ်မ့ၢ်နီၤ. တဘျီဘျီဘၣ်ဆၣ် တဘျီဘျီပှၤကညီကျိာ်န့ၣ် ယိာ်ယိာ်တံၢ်တံၢ်ဒ်တဲတဘၣ်ဘၣ်, တဘျီဘျီ တၢ်ကတိၤတနီၤနီၤန့ၣ် ယသ့ၣ်ညါ ယိာ်ယိာ်တံၢ်တံၢ်ဘၣ်အဃိဒီး တဘျီဘျီတဘၣ်တဘၣ် ကတဲစ့ၢ်ကီးလၢ ပယီၤကျိာ်တစဲးတစဲးမ့ၢ်နီၤ, ကကဲထီၣ်စ့ၢ်ကီးကးပျါ ဒီးမုၢ်ကသရၣ်လၢပှၤပၢၤလီၢ်ဆ့ၣ်နီၤတဲလၢ သရၣ်ဒိၣ် doctor, sorry, ယတမ့ၢ် doctor ဘၣ်, ယတမ့ၢ် doctor ဘၣ်, ယတန့ၢ် doctor ဘၣ်, ကစၢ်ယွၤမ့ၢ်ဟ့ၣ်မးယကန့ၢ်ဘၣ်နီၤ. အဃိဒီး လၢသရၣ်ဒိၣ်ကဲလၢမုၢ်တဲတဘျီဒီး ယဟဲက့ၤလၢကီၢ်စူညါတဘျီ အဝဲကွၢ်ယၤလၢ doctor, တမ့ၢ် doctor ဘၣ်, တန့ၢ်ဘၣ်, အဝဲတဲတနာ်ဘၣ်, မ့ၢ်တနာ်ဆိဒီး မ့ၢ်တနာ်ဝံၤလီၤမးနီၤ. ဘၣ်ဆၣ်သနာ်က့ တၢ်လၢ မ့ၢ်ဒၣ်ဝဲလၢကစၢ်ယွၤအဘျုးအဖှိၣ်အဃိ ဒီး ပထံၣ်လိာ်ဘၣ်က့ၤအသး တဘျီဝံၤတဘျီနီၤ, လၢအပူၤကွံာ်လၢပသရၣ်ဒိၣ်အဖိမုၣ် အိၣ်ဖျဲၣ် birthday မုၢ်နံၤ ဟဲအိၣ်သရၣ်တဘျီ, ဒီးခဲအံၤဒီးမ့ၢ်ဒၣ်လၢတၢ်ဆၢကတီၢ်လၢပဝဲသ့ၣ် ပ Anglican တၢ်အိၣ်ဖှိၣ်ရိမ့ၢ်ဒၣ် ပကိးလၢလ့တၢ်ဆၢကတီၢ်နီၤ, လ့တၢ်ဆၢကတီၢ် Lenten period season အဃိဒီး ပစးထီၣ်လၢ မုၢ်ဖးဆါမုၢ်သၢနံၤ, ပစးထီၣ်လၢမုၢ်ဖးဆါမုၢ်သၢနံၤဒီး အနံၣ် 40 အနၣ် 40, ဒီးပကသ့ၣ်နီၣ်က့ၤ ကစၢ်ယ့ၣ်ၡူးခရံာ် အတူၢ်တၢ်နးတၢ်ဖှီၣ် ဒ်သိး ကအိၣ်ဂ့ၢ်ကီၢ်က့ၤ ပဝဲသ့ၣ် ပှၤဟီၣ်ခိၣ်ဖိသ့ၣ်တဖၣ် လၢတၢ်ဒဲးဘး, ဒီးဒ်သိး ပကဒိးန့ၢ်ဘၣ် တၢ်အုၣ်က့ၤခီၣ်က့ၤအဂီၢ်, ဒီးကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ဒုးတၢ်နးတၢ်ဖှီၣ်နးနးကလံၣ်လၢတၢ်အိၣ်မူပူၤ, ဒီးမ့ၢ်ဒၣ်ဝဲလၢတၢ်ဆၢကတီၢ်လၢပသ့ၣ်နီၣ်က့ၤ ကစၢ်ယ့ၣ်ၡူးခရံာ်အတၢ်နးတၢ်ဖှီၣ်သ့ၣ်တဖၣ်, ဒီး တူၢ်ဝဲ တၢ်နးတၢ်ဖှီၣ်သ့ၣ်တဖၣ်လၢ အတၢ်အိၣ်မူပူၤ, တမ့ၢ်ထဲလၢအနီၢ်ကစၢ်အတၢ်ကမၣ်ဘၣ်, မ့ၢ်ဝဲလၢပဝဲသ့ၣ်ပှၤဟီၣ်ခိၣ်ဖိသ့ၣ်တဖၣ်အတၢ်ကမၣ်အဃိဒီး ကစၢ်ယွၤအဲၣ်ပှၤထဲလဲၣ်ထဲလဲၣ်စ့ၢ်ကီး ပဘၣ်ဆိကမိၣ်လီၤက့ၤလၢတၢ်ဆၢကတီၢ်လၢ အနံၣ် 40 အနၣ် 40 တီၢ်ပူၤ, ပကိးလၢလ့တၢ်ဆၢကတီၢ်ဘၣ်နီၤ. အဃိဒီးတဟါညါအံၤ မ့ၢ်ဝဲလၢ နွံအခီၣ်ထံးတသီ, နွံစီဆှံ, Holy Week, Holy Week Monday မုၢ်ပူၤကွံာ်, အခီၣ်ထံးတသီ, မဟါနံၤန့ၣ် မ့ၢ်ဒၣ်ဝဲလၢ ပဝဲသ့ၣ်ဖဲန့ၣ် ပကိးလၢထီလၣ်မုၢ်နံၤဘၣ်နီၤ, လၢပတၢ်အိၣ်ဖှိၣ်ကိးလၢ စီၤပျိၣ်မုၢ်နံၤ Palm Sunday, ပယီၤကိးလၢ အောင်ပန်း တနင်္ဂနွေ, ဒီးမဟါတနံၤန့ၣ် လၢအိၣ်ဘှံးနံၤန့ၣ် မ့ၢ်ဒၣ်လၢကစၢ်ယ့ၣ်ၡူးခရံာ် ဟဲဝၤနုာ်ဆူဝ့ၢ်ယရူၤၡလ့ၣ် ဒီးအဝဲဒိးကသ့ၣ်ယီၢ်ဖိ, ဒီးဟဲနုာ်ဆူဝ့ၢ်ယရူၤၡလ့ၣ်ပူၤ, ကျဲဒီဘိညါဒီးပှၤကညီသ့ၣ်တဖၣ်တူၢ်လိာ်ဝဲ, တနီၤနီၤဒါလီၤဝဲသ့ၣ်ဆ့ကူကၤ, တနီၤနီၤန့ၣ် ဖံးဝဲ သ့ၣ်အက့သ့ၣ်အလၣ်သ့ၣ်တဖၣ်ဒီး ဒါလီၤလၢကျဲဒီဘိ, ဒီးကစၢ်ယ့ၣ်ၡူးခရံာ် ဒိးကသ့ၣ်ယီၢ်ဖိ ဒီးဟဲနုာ်ဝဲလၢ ဝ့ၢ်ယရူၤၡလ့ၣ်အပူၤ, ဒီးပှၤလၢအသ့ၣ်ညါနၢ်ဟူသ့ၣ်တဖၣ်န့ၣ် သံကွၢ်မတၤတဂၤတဂၤလဲၣ်, မတၤတဂၤလဲၣ်. ဒီးအဝဲသ့ၣ်တဲဝဲလၢ အံၤမ့ၢ်ယ့ၣ်ၡူးဝံတဂၤ လၢနၤစၤရ့းကၤလံၤလါအပူၤလီၤ. ဒီးတၢ်လီၤဆီတမံၤန့ၣ်, မ့ၢ်န့ၣ်ဖဲကစၢ်ယ့ၣ်ၡူးခရံာ်ဟဲဝၤနုာ်ဆူဝ့ၢ်ယရူၤၡလ့ၣ်န့ၣ်, ပှၤလၢ သဝီဖိ ဒူဖိသဝီဖိသ့ၣ်တဖၣ် ဝ့ၢ်ဖိသ့ၣ်တဖၣ်န့ၣ် ထံၣ်ဝဲဒီးအဝဲသ့ၣ်ကိးပသူထီၣ်ဝဲ, အဝဲသ့ၣ်တၢ်ကိးပသူတခါန့ၣ် အဝဲသ့ၣ်ကိးပသူထီၣ်ဝဲဒ်လဲၣ်န့ၣ်, စီၤဒၤဝံးအဖိခွါဧၢ, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. ပှၤလၢဟဲလၢယွၤအမံၤတဂၤန့ၣ်, တဂၤအံၤ မ်အဘၣ်တၢ်ဆိၣ်ဂ့ၤတက့ၢ်. အုၣ်က့ၤခီၣ်က့ၤခဲကနံၣ်အံၤ လၢတၢ်ထီကတၢၢ်တက့ၢ်. ဒီး ဒူဖိသဝီဖိ ပှၤဝ့ၢ်ယရူၤၡလ့ၣ်ဖိသ့ၣ်တဖၣ် ကိးပသူထီၣ်ဝဲဒ်န့ၣ်, ဘၣ်မနုၤအဃိလဲၣ်န့ၣ် ဒ်လံာ်စီဆှံလၢဝံသ့ၣ်တဖၣ် အတၢ်စံၣ်စိၤတဲစိၤ, တၢ်တဲဆိပာ်စၢၤအိၣ်ဝဲအသိးဒီး ပှၤလၢအုၣ်က့ၤခီၣ်က့ၤတၢ် ကဟဲဆူသုအိၣ်, ဒီးကအုၣ်က့ၤခီၣ်က့ၤသု, ဒီးကသူၣ်ထီၣ်လၢအဘီအမုၢ်အသီ. အဃိဒီးအဝဲသ့ၣ်န့ၣ် ထံၣ်ဝဲကစၢ်ယ့ၣ်ၡူးခရံာ် ဒိကသ့ၣ်ယီၢ်ဖိ, ဒီးဟံးန့ၢ်ဘျီခီဒီး မ့ၢ်လံ တၢ်ခါန့ၣ် မ့ၤၡံယၤလီၤ. ပှၤလၢအုၣ်က့ၤခီၣ်က့ၤပှၤလီၤ. အဃိဒီး အဝဲသ့ၣ်ကိးပသူထီၣ်ဝဲလၢ စီၤဒၤဝံးအဖိခွါဧၢ, Hosanna, Hosanna, save us now. အုၣ်က့ၤခီၣ်က့ၤပှၤခဲအံၤ, ဒီးအဝဲသ့ၣ်ကိးပသူထီၣ်ဝဲဒ်န့ၣ်လီၤ. ဘၣ်ဆၣ်သနာ်က့တနွံအတီၢ်ပူၤနီၤ, စးထီၣ်လၢ မုၢ်အဝံနံၤန့ၣ် အဝဲသ့ၣ်ကိးပသူထီၣ်လၢ အုၣ်က့ၤခီၣ်က့ၤပှၤ, မ်အဘၣ်တၢ်ဆိၣ်ဂ့ၤတက့ၢ်. အဝဲသ့ၣ်ကိးပသူထီၣ်ဝဲဒ်န့ၣ်, ဘၣ်ဆၣ်သနာ်က့ဖဲအဝဲသ့ၣ်အကျါန့ၣ် ခဲကမုၢ်ယဲၢ်နံၤန့ၣ် မတၤတဂၤသ့ၣ်တဖၣ် ကကိးပသူထီၣ်လၢ ပာ်ထီၣ်ဆူထူၣ်စုညါအလိၤ, ပာ်ထီၣ်လၢထူၣ်စုညါအလိၤ, မတၤတဂၤသ့ၣ်ကတဲဒ်လဲၣ်. တၢ်ခါကဲထီၣ်ဝဲ တၢ်ဆိကမိၣ်ဖးတမံၤ ဖးဒိၣ်တမံၤလၢပဝဲသ့ၣ် ပှၤဟီၣ်ခိၣ်ဖိသ့ၣ်တဖၣ်အန့ဆၢၣ် တဘျီဘျီ ပစံးထီၣ်ပတြၢၤလၢပထးခိၣ်, တဘျီဘျီ ပဆိၣ်အၢက့ၤလၢပထးခိၣ်လီၤ. အခီၣ်ထံးဒီးအဝဲသ့ၣ်တဲလၢ စီၤရၤအဖိခွါဧၢ, အုၣ်က့ၤခီၣ်က့ၤခဲကနံၣ်တက့ၢ်. မ်အဘၣ်တၢ်ဆိၣ်ဂ့ၤတက့ၢ် အဝဲသ့ၣ် ကိးပသူထီၣ်ဝဲဒ်န့ၣ် ဘၣ်ဆၣ်ခဲက မုၢ်ယဲၢ်နံၤန့ၣ် ဖဲအဝဲသ့ၣ်အကျါလီၤ. တနီၤနီၤန့ၣ်ကတဲဝဲလၢ ပာ်ထီၣ်လၢထူၣ်စုညါအလိၤ crucify him အဝဲသ့ၣ်ကတဲဝဲဒ်န့ၣ်လီၤ. အဃိဒီး တနွံညါအံၤမ့ၢ်ဒၣ်လၢ နွံစီဆှံအဃိဒီး ပကဆိကမိၣ်သကိးဘၣ်ဃးလၢကစၢ်ယ့ၣ်ၡူးခရံာ် လၢတနွံညါအံၤအတီၢ်ပူၤ တသီဝံၤတသီ တသီဝံၤတသီန့ၣ် အဝဲမၤမနုၤလဲၣ်. အဝဲမၤမနုၤလဲၣ် တၢ်ကဘၣ်ဆိကမိၣ်က့ၤ. အဃိဒီးခီၣ်ထံးတနံၤ နွံစီဆှံ Holy Week Monday မုၢ်ပူၤကွံာ်တနံၤညါအံၤန့ၣ် မ့ၢ်ကလံာ်စီဆှံပူၤန့ၣ် ပထံၣ်ဘၣ် ကစၢ်ယ့ၣ်ၡူးခရံာ်မၤဝဲ တၢ်ခံမံၤ, အခီၣ်ထံးတမံၤန့ၣ် ကစၢ်ယ့ၣ်ၡူးခရံာ်မၤမနုၤလဲၣ်န့ၣ် အဝဲလဲၤမၤကဆှဲကဆှီ တၢ်လုၢ်ဟံၣ် cleansing the temple အဝဲမၤကဆှဲကဆှီက့ၤတၢ်လုၢ်ဟံၣ်, ပယီၤတဲလၢ ဗိမာန်တော် သန့်ရှင်းခြင်း အဝဲလဲၤဆူတၢ်လုၢ်ဟံၣ်ဒီး မ့ၢ်ကပနၢ်ဟူတ့ၢ်လံအသိးလီၤ. အဝဲလဲၤနုာ်ဆူတၢ်လုၢ်ဟံၣ်, ဒီးအဝဲဟီထီၣ်ကွံာ်ကယဲၢ်ပှၤပှ့ၤတၢ်, ဒီးပှၤဆါတၢ် လၢတၢ်လုၢ်ဟံၣ်ပူၤခဲလၢာ်လီၤ. အဝဲဒၣ်ထိၣ်လီၤဃံၤကွံာ်လၢပှၤတိၢ်လီၤစ့အလီၢ်သ့ၣ်တဖၣ်, ဒီးပှၤဆါထိၣ်သ့ၣ်တဖၣ်အိၣ်ဖဲန့ၣ်, ဒီးအဝဲစံးဝဲဒ်လဲၣ်န့ၣ်, ယဟံၣ်န့ၣ် သုကဘၣ်ကိးအီၤလၢတၢ်ထုကဖၣ်အဟံၣ်လီၤ. မ့မ့ၢ်သုဝဲသ့ၣ်အံၤ သုမၤမၤအီၤလၢတၢ်ဃုာ်တၢ်ပျၢ်အဘူးလီၤ. အခါန့ၣ်တဲတခါ ပကဆိကမိၣ်သကိးဘၣ်ဃးလၢကစၢ်ယ့ၣ်ၡူးခရံာ် လၢမၤကဆှဲကဆှီက့ၤတၢ်လုၢ်ဟံၣ်လၢအဝ့ၢ်ယရူၤၡလ့ၣ်ပူၤ, တၢ်လုၢ်ဟံၣ်န့ၣ် ပသ့ၣ်ညါလီၤ. တၢ်လုၢ်ဟံၣ်န့ၣ် မ့ၢ်ဒၣ်ဝဲလၢတၢ်လီၢ်တခါလၢ အိၣ်ဒီးတၢ်စီတၢ်ဆှံ, တၢ်လီၢ်တခါလၢကစၢ်ယွၤအိၣ်အလီၢ်, တၢ်လီၢ်တခါလၢဘၣ်ဘူၣ်ထီၣ်ဘါထီၣ်ကစၢ်ယွၤအလီၢ်. အဃိဒီးမ့ၢ်ကွၢ်လံာ်စီဆှံအလီၢ်လံၤပူၤန့ၣ် တၢ်လုၢ်ဟံၣ်န့ၣ် လၢပှၤအံၣ်စရ့လးဖိသ့ၣ်တဖၣ်အတၢ်အိၣ်မူပူၤန့ၣ် မ့ၢ်ဒၣ်တၢ်လီၢ်တခါလၢအကါဒိၣ်ကတၢၢ်, တၢ်လီၢ်တခါလၢအရ့ဒိၣ်, တၢ်လီၢ်တခါလၢအဝဲသ့ၣ် သးပ့ၤနီၣ်တသ့လၢအဝဲသ့ၣ်တၢ်အိၣ်မူပူၤဘၣ်. အဝဲသ့ၣ်မ့ၢ်လဲၤတုၤလၢထံဂၤ ပှၤကညီ လဲၤကိးအဝဲသ့ၣ်လၢထံဂၤကီၢ်ဂၤ, လဲၤတုၤလၢဘၤဘူလိၣ်, ဘၣ်ဆၣ်သနာ်က့ အဝဲသ့ၣ်နီၣ်ထီဘိလၢတၢ်လုၢ်ဟံၣ်လၢအိၣ်လၢဝ့ၢ်ယရူၤၡလ့ၣ်. အဃိဒီးတၢ်လုၢ်ဟံၣ်တခါန့ၣ် အဝဲသ့ၣ်အဂီၢ်န့ၣ် အရ့ဒိၣ်ထဲလဲၣ်ထဲလဲၣ်န့ၣ် ပသ့ၣ်ညါလီၤ. ဒီးတနံၤညါအံၤ ကစၢ်ယ့ၣ်ၡူးခရံာ် ဟဲဝၤနုာ်လၢဝ့ၢ်ယရူၤၡလ့ၣ်တဘျီဃီန့ၣ် အဝဲလဲၤဆူတၢ်လုၢ်ဟံၣ်ပူၤလီၤ. တလဲၤလၢတၢ်လီၢ်အူဂၤဘၣ်. လဲၤဆူတၢ်လုၢ်ဟံၣ်ပူၤ, ဒီးအဝဲထံၣ်တၢ်တဘျီဃီန့ၣ် ကစၢ်ယ့ၣ်ၡူးခရံာ်မၤတဲလဲၣ် အသးထီၣ်နီၤ. ကစၢ်ယ့ၣ်ၡူးခရံာ်အသးထီၣ်, အသးထီၣ်တဘျီဃီန့ၣ် အဝဲဟီထီၣ်ကွံာ်တၢ်ခဲလၢာ်ခဲဆ့လီၤ. မ့ၢ်ဒီး မ့ၢ်ထီၣ်လီၤဃုာ်က့ၤပှၤတိၢ်လီၤစ့သ့ၣ်တဖၣ်နီၤ, ခဲလၢာ်ခဲဆ့, အဝဲမီဟးထီၣ်ခဲလၢာ်ခဲဆ့လၢတၢ်ချၢလီၤ. အဃိဒီးတၢ်ခါန့ၣ်လီၤဆီဖးဒိၣ်လီၤ. ကစၢ်ယ့ၣ်ၡူးခရံာ်လၢယွၤဖိခွါတဂၤန့ၣ် ပှၤလၢအိၣ်ဒီးတၢ်သူၣ်ကညီၤတၢ်သးကညီၤ, အိၣ်ဒီးတၢ်အဲၣ်တၢ်ကွံ, အိၣ်ဒီးတၢ်ဝံသးစူၤတဂၤန့ၣ် ဘၣ်မနုၤအဃိကဲထီၣ်သးဒ်န့ၣ်လဲၣ်. မ်ကတဲတ့ၢ်လံအသိးလီၤ. တၢ်လုၢ်ဟံၣ်န့ၣ် မ့ၢ်ဒၣ်လၢတၢ်လီၢ်တခါလၢဘၣ်ဘူၣ်ထီၣ်ဘါထီၣ်ကစၢ်ယွၤ, ကစၢ်ယွၤတၢ်အိၣ်ဆိးအလီၢ်, ဒီးတၢ်လီၢ်တခါလၢဘၣ်ဘူၣ်ထီၣ်ဘါထီၣ်ကစၢ်ယွၤ, ဘၣ်စံးထီၣ်ဒီးကစၢ်ယွၤ, မ့ၢ်ဒၣ်တၢ်လီၢ်တခါဘၣ်မ့ၢ်ဝဲဒ်န့ၣ်လီၤ. ဒီးခဲအံၤဒီးတမ့ၢ်ဒ်န့ၣ်လၢၤဘၣ်. အဝဲသ့ၣ်တဖၣ်န့ၣ် ဆိကမိၣ်ဒုး ကစၢ်ယ့ၣ်ၡူးဝၤနုာ်လၢတၢ်လုၢ်တဘျီဃီဒီး ဒ်သိး ကသီၣ်ကသဲဖးဒိၣ်ညါနီၤ. ခဲအံၤတဘျီဘျီ ဒ်သိးပထံၣ်ဘၣ်ပဒီပုၢ်ဝဲၢ်သ့ၣ်တဖၣ်မ့ၢ်မၤ ဘိၣ်ပွဲအဂီၢ် မ့တမ့ၢ်အဝဲသ့ၣ်မၤ ဒ်သိး ရှဲလောင်းလဲမနုၤနီၤ ပဒီပုၢ်ဝဲၢ်မ့ၢ်ဟးတဘျီဃီန့ၣ် အမၤ စီၤပီသီၣ်ဖးဒိၣ်ဖးဒိၣ်ဒီး ပခိးမးတကဲလၢၤဘၣ်နီၤ. အဃိဒီး တၢ်ခါန့ၣ် ဆိကမိၣ်ဘၣ်တဘၣ် ကစၢ်ယ့ၣ်ၡူးခရံာ်လဲၤဝၤနုာ်တဘျီဃီလၢတၢ်လုၢ်ပူၤဒီး ကဆိကမိၣ်, ယဆိကမိၣ်မး တၢ်တခါ တၢ်စံၣ်နၤဖးဒိၣ်ညါ ဘၣ်မနုၤတၢ်လုၢ်ဟံၣ်န့ၣ်မ့ၢ်တၢ်လုၢ်ဟံၣ်န့ၣ် တၢ်လီၢ်လၢဘၣ်အိၣ်ဒီးအိၣ်ဘှံးဘှီးကလး, မ့ၢ်တၢ်လၢတၢ်လီၢ်တခါလၢအိၣ်ဒီးတၢ်ဘှံးဘှီးဒီး နဝၤနုာ်တဘျီဃီန့ၣ် လၢနသးပူၤန့ၣ် အိၣ်ဒီးတၢ်သူၣ်မုာ်သးမုာ်တဘျီဃီ, ဘၣ်ကဲထီၣ်ဝဲဒ်န့ၣ်မ့ၢ်နီၤ. ခဲအံၤဒီးအဝဲကစၢ်ယ့ၣ်ၡူးဝၤနုာ်တဘျီဃီဒီး ထံၣ်ဝဲဒၣ်ခဲလၢာ်ခဲဆ့တဘျီဃီန့ၣ် အသူၣ်တမုာ်သးတမုာ်လၢၤဘၣ်နီၤ. ဘၣ်မနုၤအဃိကစၢ်ယ့ၣ်ၡူးခရံာ်အသးထီၣ်ဒီးမၤကဆှဲကဆှီက့ၤ တၢ်လုၢ်ဟံၣ်လဲၣ်န့ၣ်, ဖဲတၢ်လုၢ်ပူၤန့ၣ် တၢ်ကဲထီၣ်အသးသ့ၣ်တဖၣ်န့ၣ် အိၣ်ဝဲမနုၤလဲၣ်န့ၣ်, အခီၣ်ထံးတမံၤန့ၣ် လၢတၢ်လုၢ်ဟံၣ်ပူၤန့ၣ် အဝဲသ့ၣ်အိၣ်ဒီးတၢ်အဆၢသ့ၣ်တဖၣ်ဘၣ်နီၤ, discrimination, ခွဲခြားမှု. ဘၣ်မနုၤအဃိလဲၣ်န့ၣ် လၢအလီၢ်မဲာ်ညါကတၢၢ်န့ၣ် ပှၤလၢအအိၣ်သ့ၣ်တဖၣ်န့ၣ် လၢ ပတဲလၢ ဝံသ့ၣ်တဖၣ် ပှၤသ့ၣ်ညါ လၢမဲာ်ညါကတၢၢ်မ့ၢ်နီၤ, ဝံသ့ၣ်တဖၣ်ဝံၤဒီး priest ဒ်သိး ပှၤလၢအမၤတၢ်လုၢ်ထီၣ်ပာ်ထီၣ်သ့ၣ်တဖၣ်န့ၣ် အိၣ်လၢအမဲာ်ညါကတၢၢ်, မ့ၢ်ဝံၤမး ပိာ်ခွါသ့ၣ်တဖၣ်အိၣ်အလီၢ်, မ့ၢ်ဝံၤမး ပိာ်မုၣ်သ့ၣ်တဖၣ်အိၣ်အလီၢ်, မ့ၢ်လၢခံကတၢၢ်မး ပှၤတခီဘီမုၢ်ဖိသ့ၣ်တဖၣ်ဘၣ်အိၣ်ဖဲန့ၣ်. အဃိဒီး လၢအမဲာ်ညါကတၢၢ်န့ၣ် မ့ၢ်ဒၣ်ဝဲလၢ တၢ်အိၣ်ဖှိၣ် သူၣ်က့သးပှၢ်နီၤ သရၣ်သမါသ့ၣ်တဖၣ် အိၣ်လၢတၢ်မဲာ်ညါ, ဝံၤဒီးလၢခံမးပိာ်ခွါသ့ၣ်တဖၣ်ဘၣ်အိၣ်အလီၢ်, ဝံၤမးပိာ်မုၣ်သ့ၣ်တဖၣ်, ဝံၤမး ပှၤတခီဘီမုၢ်ဖိသ့ၣ်တဖၣ်အိၣ်လၢလီၢ်ခံကတၢၢ်. အဃိဒီးတၢ်တခါန့ၣ် ကဲထီၣ်ဝဲလၢတၢ်အဆၢဘၣ်နီၤ ခွဲခြားမှု ပှၤဟီၣ်ခိၣ်ဖိဒ်သိးသိးဘၣ်ဆၣ်သနာ်က့တဘျီဘျီန့ၣ် အိၣ်ဒီးတၢ် discrimination ခွဲခြားမှု ကွၢ်မဲာ်တၢ်, မၤတဲန့ၣ်ကွၢ်မဲာ်တၢ်, မျက်နှာလိုက်ခြင်း ခွဲခြားမှု တခါန့ၣ် တဘၣ်အိၣ်လၢတၢ်လုၢ်ဟံၣ်ပူၤဘၣ်. ဘၣ်မနုၤအဃိလဲၣ်န့ၣ် တၢ်လုၢ်ဟံၣ်န့ၣ် ပှၤကညီဟဲဝၤနုာ်တဘျီဃီန့ၣ် ပှၤလၢအကျိၣ်စ့အိၣ်မ့ၢ်ဂ့ၤ တအိၣ်မ့ၢ်ဂ့ၤ တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤတမ့ၢ်ဂ့ၤ, ပိာ်ခွါမ့ၢ်ဂ့ၤ ပိာ်မုၣ်မ့ၢ်ဂ့ၤ, ဘၣ်ဆ့ၣ်နီၤသကိးဒ်သိးသိးလီၤ. ဘၣ်ဆၣ်တၢ်လုၢ်ဟံၣ်ပူၤန့ၣ် အဝဲသ့ၣ်မၤဝဲ တၢ်လီၢ်တၢ်အဆၢသ့ၣ်တဖၣ် အဆၢသ့ၣ်တဖၣ်, တၢ်ခါန့ၣ်တဘၣ်ဝၤနုာ်ဘၣ်, ပိာ်ခွါလီၢ်န့ၣ် ပိာ်မုၣ်တဝၤနုာ်ဘၣ်, လၢပှၤအံၣ်စရ့လးဖိသ့ၣ်အလီၢ်န့ၣ် ပှၤတခီဘီမုၢ်ဖိသ့ၣ်တဖၣ် အဝဲသ့ၣ်တဖၣ်န့ၣ် တဘၣ်ဝၤနုာ်ဘၣ်, ဝၤနုာ်တသ့ဘၣ်. အဃိဒီးတၢ်လၢကဘၣ်ဘူၣ်ထီၣ်ဘါထီၣ်ကစၢ်ယွၤအဂီၢ်န့ၣ် အဝဲသ့ၣ်အဂီၢ်န့ၣ် တကဲထီၣ်ဒ်သိး equality အဝဲသ့ၣ်အိၣ်ဒီးအဆၢသ့ၣ်တဖၣ်, အဃိဒီးတၢ်ခါန့ၣ် ကဲထီၣ်ဝဲတၢ်တခါလၢ အသးထီၣ်က့ၤကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်အသးထီၣ်ဝဲလၢ အဝဲဟဲလီၤဆူဟီၣ်ခိၣ်ချၢအံၤ မ့ၢ်ဒၣ်ဝဲလၢ ပှၤဟီၣ်ခိၣ်ဖိသ့ၣ်တဖၣ် တၢ်အုၣ်က့ၤခီၣ်က့ၤအဂီၢ်, လၢကစၢ်ယွၤအမဲာ်ညါန့ၣ် ပှၤကိးဂၤဒဲးန့ၣ်ဒ်သိးသိးလီၤ. နကျိၣ်စ့အိၣ်အဃိ နဘၣ်အိၣ်လၢတၢ်လီၢ်ထီထီတမ့ၢ်ဘၣ်. နကျိၣ်စ့တအိၣ်အဃိဒီး နဘၣ်အိၣ်လၢတၢ်ဖီလာ်တမ့ၢ်ဘၣ်. လၢကစၢ်ယွၤအမဲာ်ညါန့ၣ် ပှၤကိးဂၤဒဲးန့ၣ်ဒ်သိးသိးလီၤ. အဃိဒီးဘၣ်ဆၣ်သနာ်က့ တၢ်လုၢ်ဟံၣ်ပူၤန့ၣ် ကဲထီၣ်ဝဲဒ်န့ၣ်အဃိဒီး ကစၢ်ယ့ၣ်ၡူးခရံာ်ထံၣ်တဘျီဃီဒီး ကစၢ်ယ့ၣ်ၡူးခရံာ်အသးဒိၣ်လီၤ, အသးထီၣ်ဝဲတဘျီဃီလီၤ. ဒီးတကးဒံးဘၣ် တၢ်လုၢ်ဟံၣ်န့ၣ် မ့ၢ်ဒၣ်ဝဲလၢတၢ်ဘူၣ်တၢ်ဘါအလီၢ်, ပှၤဘၣ်ဟံးတၢ်ဆၢကတီၢ်လၢပှၤအိၣ်ဘှီၣ်ကလာ်အလီၢ်, ဘၣ်ဆၣ်သနာ်က့ တၢ်လုၢ်ဟံၣ်ပူၤန့ၣ် မ့ၢ်ကဲပှၤဆါ, ပှၤဆါတၢ်, ပှၤဆါတၢ်န့ၣ် ဘၣ်မနုၤအဃိ ပှၤဆါတၢ်အိၣ်ဖဲန့ၣ်လဲၣ်န့ၣ်, အဝဲသ့ၣ်တၢ်လုၢ်ဟံၣ်ပူၤန့ၣ် ပှၤလၢတၢ်လုၢ်ထီၣ်ပာ်ထီၣ်သ့ၣ်တဖၣ် အဝဲသ့ၣ်ပာ်ဝဲဖဲန့ၣ် အဃိဒီး သိ မဲာ်တဲးလဲး ထိၣ်သ့ၣ်တဖၣ်နီၤ အိၣ်ပှဲၤလၢတၢ်လုၢ်ဟံၣ်ပူၤတၢ်လီၢ်တခါ, ဒီးအဝဲသ့ၣ်ကွၢ်ပသူဒီး တၢ်ကံၢ်နၤဝါနၤနီၤ မ့ၢ်တဲလၢ အဃိဒီး ထိၣ်သ့ၣ်တဖၣ် မ့ၢ်ကဲသိ မဲာ်တဲးလဲးသ့ၣ်တဖၣ် အဝဲသ့ၣ်ပာ်ဝဲလၢတၢ်လုၢ်ဟံၣ်ပူၤ, ဒီးကနၢစ့ၢ်ကီးလီၤနီၤ. အဃိဒီးတၢ်လုၢ်ဟံၣ်ပူၤန့ၣ် အိၣ်ဒီးတၢ်ကဆှဲကဆှီတအိၣ်လၢၤဘၣ်, နသးမးတသ့လၢၤဘၣ်. အဃိဒီး တၢ်လုၢ်ဟံၣ်ပူၤန့ၣ်အိၣ်ဒီးနၢ လၢတၢ်လုၢ်ဟံၣ်ပူၤ ခီဖျိလၢမ့ၢ်က ဆၣ်ဖိကီၢ်ဖိသ့ၣ်တဖၣ် တၢ်တခါဝံၤလံဧါဒီးတဝံၤဒံးဘၣ်. ဖဲအဝဲသ့ၣ်ဘူၣ်ထီၣ်ဘါထီၣ်အခါန့ၣ် အဝဲသ့ၣ်အိၣ်ဒီးတၢ်လုၢ်တၢ်ပာ်, တၢ်လုၢ်ထီၣ်ပာ်ထီၣ်, အဃိဒီး အဝဲသ့ၣ်ဖဲတၢ်လုၢ်ထီၣ်ပာ်ထီၣ်အခါန့ၣ် ဆၣ်ဖိကီၢ်ဖိလၢကလုၢ်ထီၣ်ပာ်ထီၣ်န့ၣ် အဝဲသ့ၣ် ဟဲစိာ်လၢတၢ်ချၢတသ့ဘၣ်. အဝဲသ့ၣ်ဟဲစိာ်လၢအဟံၣ်ဃီတသ့ဘၣ်. အဝဲသ့ၣ်ဘၣ်လဲၤပှ့ၤလၢတၢ်လုၢ်ဟံၣ်ပူၤလီၤ. မ့ၢ်နကလုၢ်ထီၣ်ပာ်ထီၣ်ထိၣ် ထိၣ်လွံၢ်, မ့တမ့ၢ်နကလုၢ်ထီၣ်ပာ်ထီၣ်သိတဒုဧါ, နဘၣ်ပှ့ၤလၢတၢ်လုၢ်ဟံၣ်ပူၤလီၤ. နလဲၤပှ့ၤလၢစ့ပူၤတသ့ဘၣ်. ဒီးနမ့ၢ်လဲၤပှ့ၤလၢစ့ပူၤဒီး အဝဲန့ၣ်ကွၢ်တဘျီဃီ နခါတဂ့ၤဘၣ် တဖဲန့ၣ် တၢ်ဘၣ်ဒိဖဲန့ၣ် နခါဘၣ်ဖဲအံၤ, နသိတဒုန့ၣ် အမဲာ်သးချ့တဂ့ၤဘၣ် နအနၢ်အဘၣ်ဒိလံ အခီၣ်ဘၣ်ဒိလံဧါ, အဝဲသ့ၣ်ကွၢ်ဝဲတၢ်ကမၣ်သ့ၣ်တဖၣ် ဒီးအဝဲသ့ၣ်တဲဒၣ်တခါတန့ၢ်ဘၣ်. နလုၢ်ထီၣ်ပာ်ထီၣ်လၢတၢ်လုၢ်ဟံၣ်ပူၤ, နတၢ်လုၢ် ဒ်သိး ဆၣ်ဖိကီၢ်ဖိသ့ၣ်တဖၣ် မ့ၢ်အိၣ်ဒီး ဒ်သိးအပြစ်အနာအဆာ မ့ၢ်အိၣ်ဒီးနလုၢ်ထီၣ်တသ့ဘၣ်. အဃိဒီးနဘၣ်ပှ့ၤဖဲအံၤ. Okay, နမ့ၢ်ပှ့ၤဖဲအံၤဒီးပှ့ၤဒၣ်ဝဲမး, ပှ့ၤလီၤ. ဘၣ်ဆၣ်သနာ်က့ လၢအဝဲသ့ၣ် ဆၣ်ဖိကီၢ်ဖိလၢတၢ်လုၢ်ဟံၣ်ပူၤန့ၣ် အပှ့ၤန့ၣ်ဒိၣ်န့ၢ်ဒံးတၢ်ချၢ တခါန့ၣ် အဝဲသ့ၣ်လၢစ့ပူၤနီၤ, သိတဒု မဲာ်တဲးလဲးတဒု ကွၢ်ညီမ့ၢ်စး 50000 လၢတၢ်လုၢ်ဟံၣ်ပူၤန့ၣ် အဝဲစးကလး စးဝဲလၢ 70000, 80000, 90000 အဝဲသ့ၣ်ဘၣ်ပှ့ၤလီၤ. နတပှ့ၤတသ့ဘၣ်. အဃိဒီးအဝဲသ့ၣ်မၤအီၣ်စၢ်, အမြတ်ကြီးစား ခေါင်းပုံဖြတ်, အဝဲသ့ၣ်မၤလၢတၢ်လုၢ်ဟံၣ်ပူၤ လၢတၢ်ဘူၣ်တၢ်ဘါ တၢ်ဖံးတၢ်မၤအဖီခိၣ်န့ၣ် အဝဲသ့ၣ်မၤအီၣ်ဝဲစၢ်ဒ်န့ၣ်, ခေါင်းပုံဖြတ် အမြတ်ကြီးစား ဒီးအဝဲသ့ၣ်မၤဝဲဒ်န့ၣ် ဒီးတကးဒံးဘၣ် မ့ၢ်က ပှၤတိၢ်လီၤစ့အလီၢ်, ပှၤတိၢ်လီၤစ့အလီၢ်န့ၣ် အဝဲသ့ၣ်မ့ၢ်ဒၣ်ဝဲလၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်မ့ၢ်ဟဲက့ၤဆူအဝဲသ့ၣ်ဝ့ၢ်ယရူၤၡလ့ၣ်ဒီး အဝဲသ့ၣ်လဲၤလုၢ်ထီၣ်ပာ်ထီၣ်ဝံၤဒီး အဝဲသ့ၣ်ဘၣ်ဟ့ၣ်ဝဲ တၢ်သွဲ အခွန်အခ, အဝဲသ့ၣ်ဘၣ်ဟ့ၣ်ဝဲ ဘၣ်ဟ့ၣ်ဝဲအဃိဒီး အဝဲသ့ၣ်မ့ၢ်ဟဲဟ့ၣ်လၢတၢ်လုၢ်ဟံၣ်ပူၤန့ၣ် အဝဲသ့ၣ်ဟ့ၣ်လၢစ့အဂုၤအဂၤသ့ၣ်တဖၣ်တသ့ဘၣ်. အဒိ ပှၤအံၣ်စရ့လးဖိတနီၤနီၤန့ၣ် လဲၤအိၣ်လၢထံဂၤကီၢ်ဂၤ, အဝဲသ့ၣ်မ့ၢ်ဟဲက့ၤန့ၣ် ဟဲက့ၤစိာ်အဝဲသ့ၣ်ကျိၣ်စ့လၢထံဂၤကီၢ်ဂၤလီၤ. တဟဲစိာ်အဝဲသ့ၣ် အံၣ်စရ့လးအကျိၣ်စ့လၢၤဘၣ်. အဒိဒီး ပပှၤကညီသ့ၣ်တဖၣ်လဲၤအိၣ်လၢကီၢ်အမဲရကၤ, ဟဲက့ၤလၢကီၢ်ပယီၤန့ၣ် အဝဲဟဲက့ၤစိာ် dollar မ့တမ့ၢ် pound မ့တမ့ၢ် အဝဲ foreign currency အဝဲသ့ၣ်ဟဲစိာ်လီၤ. ဒီး လၢတၢ်လုၢ်ဟံၣ်ပူၤန့ၣ် အဝဲသ့ၣ်မ့ၢ်ဟ့ၣ်လၢထံဂၤကီၢ်ဂၤကျိၣ်စ့န့ၣ် အဝဲသ့ၣ်တတူၢ်လိာ်ဘၣ်, တန့ၢ်ဘၣ်. နဘၣ်ဟ့ၣ်လၢပှၤအံၣ်စရ့လးဖိအစ့လီၤ, ဒ့နၤရံလီၤ. အဝဲသ့ၣ်ဘၣ်ဟ့ၣ်ဝဲ အဝဲသ့ၣ် ပှၤအံၣ်စရ့လးဖိကျိၣ်စ့လီၤ. ဒီးတခါန့ၣ် ဘၣ်လံ, မ့ၢ်မး ဘၣ်ဆၣ်သနာ်က့ တၢ်လၢအကဲထီၣ်သးတၢ်တမံၤန့ၣ်ဒ်လဲၣ်န့ၣ် ဖဲအဝဲသ့ၣ်ဟဲလဲၤလၢကျိၣ်စ့ခါန့ၣ် အဒိ အဝဲသ့ၣ် 1 dollar အဒိ ဝဲ ပှၤအံၣ်စရ့လးဖိဟဲက့ၤလၢထံဂၤကီၢ်ဂၤသ့ၣ် အဝဲဟဲက့ၤစိာ်ဒီး 1 dollar အဝဲသ့ၣ်ဟဲလဲၤလၢကီၢ်ပယီၤစ့ပီနီၤ, ကီၢ်ပယီၤစ့ခဲန့ၣ် တၢ်ချၢန့ၣ် ပှၤကညီဟ့ၣ်နၤ 50000, 50000, ဘၣ်ဆၣ်လၢတၢ်လုၢ်ဟံၣ်ပူၤန့ၣ် အဝဲသ့ၣ်ဟ့ၣ်နၤ 20000, 30000 ထဲန့ၣ်လီၤ. အဝဲသ့ၣ်မၤအီၣ်စၢ်ဖဲန့ၣ် အသီတဘျီ. အဃိဒီးတၢ်ခါန့ၣ် ကဲထီၣ်ဝဲ တၢ်သးဒိၣ်အလီၢ်ဖးဒိၣ်တမံၤ လၢကစၢ်ယ့ၣ်ၡူးခရံာ်အဂီၢ်, အဝဲထံၣ်တဘျီခီန့ၣ် ပှၤဆါတၢ်ပှ့ၤတၢ်အိၣ်ဝဲဒၣ်, ဝံၤဒီးအဝဲသ့ၣ်ပှၤဆါတၢ်ပှ့ၤတၢ်န့ၣ် တမ့ၢ်ဒ်သိးလၢတၢ်ချၢဘၣ်, အဝဲသ့ၣ်မၤအီၣ်စၢ်တီၣ်ထီၣ်ဝဲအလုၢ်အပှ့ၤ, အဝဲသ့ၣ် မၤတဲလဲၣ် စ့အမြတ်ကြီးစား ဘၣ်နီၤ, အဝဲသ့ၣ်ပာ်ထီၣ်အပှ့ၤ ဒိၣ်န့ၢ်ဒံးတၢ်ချၢ, ဒီးအဝဲသ့ၣ် လၢမ့ၢ်ကဆၣ်ဖိကီၢ်ဖိသ့ၣ်တဖၣ်စ့ၢ်ကီး ဘၣ်လုၢ်ထီၣ်ပာ်ထီၣ်သ့ၣ်တဖၣ်စ့ၢ်ကီး အဝဲသ့ၣ်တဲဒၣ် ဘၣ်ပှ့ၤတၢ်လၢဖဲအံၤလီၤ. နပှ့ၤလၢတၢ်ချၢန့ၣ်တန့ၢ်ဘၣ်, နဟဲစိာ်လၢဟံၣ်န့ၣ်တသ့ဘၣ်. ဒီးအဝဲသ့ၣ်အိၣ်ဒီးတၢ်သိၣ်တၢ်သီဒီး အဝဲမ့ၢ်တၢ်လုၢ်ထီၣ်ပာ်ထီၣ် ဆၣ်ဖိကီၢ်ဖိန့ၣ် လၢနလဲၤခးနလဲၤဖီၣ်တၢ်လၢအဝဲ ဒ်သိးတီလၢ်ဘၣ်နီၤ, တီလၢ်အံၤန့ၣ် ရတဲ့ အကောင်တွေကို ပူဇော်ခွင့်မရှိဘူး, အဝဲမၤတသ့ဘၣ်. အဃိဒီး တနီၤနီၤဘူးလၢဟံၣ်, ဘၣ်ဆၣ်န့ၣ် အဝဲမ့ၢ်ဟဲစိာ်ဝဲဒံးကွၢ်, မ့ၢ်ကအဝဲသ့ၣ်သရၣ်သ့ၣ်တဖၣ်ကွၢ်ဒီး တဂ့ၤဘၣ်, မၤပာ်တ့ၢ်ဝဲ, နသူတသ့ဘၣ်, အဃိဒီးနမၤပှ့ၤဖဲအံၤ. အဃိဒီးအဝဲသ့ၣ်မၤအီၣ်စၢ်ဒ်န့ၣ်အဃိဒီး ကစၢ်ယ့ၣ်ၡူးခရံာ်န့ၣ် အသးထီၣ်ဝဲတဘျီဃီ, ဒီးအဝဲသ့ၣ်မၤလီၤပှီၢ်တၢ်ခဲလၢာ်ခဲဆ့, ဟီထီၣ်ကွံာ်ခဲလၢာ်ခဲဆ့, ဒီးအဝဲတဲဝဲလဲၣ် တဟံးန့ၣ် ဘၣ်တၢ်ကိးလၢတၢ်ထုကဖၣ်အဟံၣ်, တမ့ၢ်လၢတၢ်ဃူတၢ်ဘျးဟံၣ်ဘၣ်. ဘၣ်ဆၣ်သနာ်က့န့ၣ် ပှၤတၢ်လုၢ်ဟံၣ်န့ၣ် ဘၣ်ကဲထီၣ်လၢတၢ်ထုကဖၣ်အလီၢ်န့ၣ်အဂီၢ်န့ၣ် ပှၤသ့ၣ်တဖၣ်န့ၣ် မၤဝဲဒ်သိးတၢ်ဃူတၢ်ဘျးသ့ၣ်တဖၣ်အလီၢ်အဃိဒီး ကစၢ်ယ့ၣ်ၡူးခရံာ်အသးဒိၣ်ဝဲ. အဃိဒီးကစၢ်ယ့ၣ်ၡူးခရံာ် လၢအခီၣ်ထံးတနံၤနီၤ မူးပူၤကွံာ်န့ၣ် လဲၤဆူတၢ်လုၢ်ဟံၣ်, ဒီးကစၢ်ယ့ၣ်ၡူးမၤကဆှီထီၣ်က့ၤ မၤကဆှဲဆှီက့ၤတၢ်လုၢ်ဟံၣ်ခဲလၢာ်ခဲဆ့လီၤ. အဃိဒီး ပကြၢးဆိကမိၣ်လၢကဲပတၢ်အိၣ်မူပူၤနီၤ, လၢ မ့ၢ်ကဲဒီးတၢ်လုၢ်ဟံၣ်န့ၣ် အရ့ဒိၣ်ကတၢၢ် လၢကစၢ်ယွၤအဂီၢ်, အဃိဒီး ပဝဲသ့ၣ်နၤယၤ ပှၤစီဆှံစီၤပီလူးတဲ သုမ့ၢ်ကဲထီၣ် သုနီၢ်ခိန့ၣ်ကဲထီၣ်တၢ်လုၢ်ဟံၣ်, the temple of God, you are the temple of God, သးစီဆှံအိၣ်ဆိးလၢပပူၤ, အဃိဒီးပဝဲသ့ၣ်နၤယၤ ပကဲထီၣ်တၢ်လုၢ်ဟံၣ် လၢကစၢ်အခီၣ်ထံးမဲာ်ညါ, အဃိဒီးတၢ်လုၢ်ဟံၣ်န့ၣ် ဘၣ်အိၣ်ဒီးတၢ်ကဆှဲကဆှီ, ဘၣ်အိၣ်ဒီးတၢ်စီတၢ်ဆှံ, ဘၣ်အိၣ်ဒီးတၢ်တီတၢ်လိၤ, ဘၣ်အိၣ်ဒီးတၢ်သူၣ်တၢ်သးကညီၤ, ဘၣ်အိၣ်ဒီးတၢ်အဲၣ်တၢ်ကွံ, ဘၣ်ဆၣ်မ့ၢ်ကတၢ်လုၢ်ဟံၣ်ပူၤန့ၣ် အိၣ်ထဲ မၤအီၣ်ဒၣ် တၢ်တတီတလိၤသ့ၣ်တဖၣ်ကဲထီၣ်ဝဲဖဲန့ၣ်, တပာ်ကဲက့ၤကစၢ်ယွၤလၢၤဘၣ်, အဝဲသ့ၣ်တပာ်ကဲက့ၤ တၢ်လုၢ်ဟံၣ်လၢၤဘၣ်. အဃိဒီး လၢနွံစီဆှံခီၣ်ထံးတနံၤပူၤန့ၣ် ပကဆိကမိၣ်က့ၤပတၢ်အိၣ်မူ, ယၤ ယကဲထီၣ်ကစၢ်ယွၤတၢ်လုၢ်ဟံၣ်, သးစီဆှံအိၣ်ဝဲဆိးဝဲအလီၢ်, ဒီးယဲယတၢ်အိၣ်မူပူၤန့ၣ် ကဲထီၣ်ဒ်သိး တၢ်လုၢ်ဟံၣ်လၢဝ့ၢ်ယရူၤၡလ့ၣ်ပူၤဧါ. လၢယတၢ်အိၣ်မူပူၤ ယအိၣ်ဒီးတၢ်သးလီတၢ်သးကါသ့ၣ်တဖၣ်ဧါ, တၢ်သူၣ်ဒိၣ်သးဟ့ဧါ, တၢ်တတီတလိၤသ့ၣ်တဖၣ်ဧါ, တၢ်လၢအတဂ့ၤတဘၣ်လၢကစၢ်ယွၤအခီၣ်ထံးမဲာ်ညါသ့ၣ်တဖၣ်န့ၣ် အိၣ်လၢယတၢ်အိၣ်မူပူၤဧါ. အခါန့ၣ် ပဘၣ်ဆိကမိၣ်က့ၤဝဲ, ဒီးပဘၣ်သမံသမိးက့ၤဝဲ, ဒီးပဘၣ်ဘှီက့ၤဝဲ ပနီၢ်ခိလၢကစၢ်ယွၤတၢ်လုၢ်ဟံၣ် ဒ်သိးကကြၢးကဘၣ်လၢကစၢ်အခီၣ်ထံးမဲာ်ညါအဂီၢ်န့ၣ် ပဘၣ်ဆိကမိၣ်က့ၤဝဲ, တၢ်လုၢ်ဟံၣ်န့ၣ် အရ့ဒိၣ်ကတၢၢ်လၢ ပဝဲသ့ၣ် ပှၤစူၢ်က့ၤနာ်က့ၤဖိသ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီး, မ့ၢ်ဒၣ်လၢတၢ်လုၢ်ဟံၣ်န့ၣ် မ့ၢ်ဒၣ်လၢ တၢ်လီၢ်လၢအရ့ဒိၣ်ကတၢၢ် လၢပအိၣ်ဒီးတၢ်ရ့လိာ်မုာ်လိာ်သးလၢကစၢ်ယွၤ, တၢ်ဆဲးကျိးလိာ်သးကစၢ်ယွၤ, တၢ်လီၢ်တခါလၢအိၣ်လၢကစၢ်ယွၤအခီၣ်ထံးမဲာ်ညါအဃိဒီး, နွံစီဆှံလၢခီၣ်ထံးတနွံတီၢ်ပူၤန့ၣ် ခီၣ်ထံးတသီ ပကဆိကမိၣ်က့ၤ အခီၣ်ထံးတမံၤန့ၣ် ကစၢ်ယ့ၣ်ၡူးခရံာ်ထံၣ်ဝဲ တၢ်လုၢ်ဟံၣ်န့ၣ် ကဲထီၣ်ဝဲဒ်န့ၣ်ဒ်အဃိဒီး ကစၢ်ယ့ၣ်ၡူးခရံာ် မၤကဆှဲကဆှီဝဲ အဃိဒီးလၢပတၢ်အိၣ်မူပူၤ တၢ်လၢတကြၢးတဘၣ်သ့ၣ်တဖၣ်မ့ၢ်အိၣ်န့ၣ် ကစၢ်ယွၤကဆှဲကဆှီလီၤ. ကစၢ်ယွၤကဆှဲကဆှီက့ၤပတၢ်အိၣ်မူလီၤ. တၢ်ခါအရ့ဒိၣ်လီၤ. ဘၣ်မနုၤအဃိလဲၣ်, ပကဲထီၣ်ကစၢ်ယွၤအဖိမုၣ်ဖိခွါအဃိဒီး ပကဲထီၣ်ပှၤစီပှၤဆှံ, ကစၢ်ယွၤတူၢ်လိာ်ပှၤလၢပှၤစီဆှံတဖၣ်တဂၤအသိး လၢအခီၣ်ထံးမဲာ်ညါ, အဃိဒီးပဘၣ်ဂုာ်ကျဲးစၢး ပတၢ်အိၣ်မူတနံၤဘၣ်တနံၤ လၢပကဲထီၣ်ပှၤစီပှၤဆှံ ပှၤတီပှၤလိၤလၢကစၢ်ယွၤအခီၣ်ထံးမဲာ်ညါ, တၢ်ခါပဘၣ်ဂုာ်ကျဲးစၢးလီၤ. ကစၢ်ယွၤသးလီဝဲဒ်န့ၣ်လီၤ. ကစၢ်ယွၤမုၢ်လၢ်လၢဒ်န့ၣ်လီၤ. အဃိဒီး ပကဆိကမိၣ်က့ၤဘၣ်ဃးလၢတၢ်လုၢ်ဟံၣ် လၢတနွံညါအံၤလၢအခီၣ်ထံးတသီ, ဒီးခံမံၤတမံၤန့ၣ် ကစၢ်ယ့ၣ်ၡူးခရံာ် ဘၣ်တဲလၢ ဆိၣ်အၢဝဲ ချၢၣ်ဒၢ, အဝဲတဲဖဲန့ၣ် ချၢၣ်ဒၢတခါန့ၣ် လၢအဆၢဖိ 19 န့ၣ်, ဒီးထံၣ်ဘၣ်ချၢၣ်ဒၢအိၣ်လၢကျဲဃၢၤတထံၣ်, ဒီးလဲၤဃီၤဆူအအိၣ်ဒီးတထံၣ်န့ၢ်ဘၣ်တၢ်လၢအလိၤနီတမံၤဘၣ်. ထံၣ်န့ၢ်ထဲအဒိအလၣ်လၢအလိၤလီၤ. ချၢၣ်ဒၢန့ၣ် အသးတအိၣ်ဘၣ်. အသးတအိၣ်ဘၣ်အဃိဒီး ကစၢ်ယ့ၣ်ၡူးခရံာ်ထံၣ်ဘျီဃီဒီး စံးဘၣ်အီၤဒီး, မ်နသုတသးထီၣ်လၢၤနီတခီတဂ့ၤ. တၢ်ခါလီၤပျံၤဖးဒိၣ်လီၤနီၤ. လၢပတၢ်အိၣ်မူပူၤ ပမ့ၢ်ကဲထီၣ်ပှၤခရံာ်ဖိ, မ့ၢ်က ပကဲထီၣ်တၢ်လုၢ်ဟံၣ်လၢသးစီဆှံအိၣ်ဆိးအလီၢ်, အဃိဒီးပတၢ်အိၣ်မူပူၤန့ၣ် ဘၣ်ကဲထီၣ်လၢ ချၢၣ်ဒၢ လၢအအိၣ်ဒီးအသးသ့ၣ်တဖၣ်, ပဘၣ်သးထီၣ်ဖီထီၣ်ဝဲ ပတၢ်အိၣ်မူပူၤန့ၣ် အရ့ဒိၣ်လီၤ. ပှၤခရံာ်ဖိ, ယစူၢ်က့ၤနာ်ကစၢ်ယွၤ, ယစူၢ်က့ၤနာ်ကစၢ်ယ့ၣ်ၡူးခရံာ်, ယကဲထီၣ်ပှၤခရံာ်ဖိတဂၤ, ယကဲထီၣ်ကစၢ်ယွၤအဖိတဂၤ, ဘၣ်ဆၣ်သနာ်က့ တၢ်အိၣ်မူ တနံၣ်တီၢ်ပူၤတလီၤဆီတၢ်နီတမံၤဘၣ်, ခံနံၣ်တီၢ်ပူၤတလီၤဆီတၢ်နီတမံၤဘၣ်, သၢနံၣ်တီၢ်ပူၤတလီၤဆီတၢ်နီတမံၤဘၣ်အဃိ တၢ်ခါဒီး ကမၣ်တခါခါလံ. ကမၤတခါခါလံ. ဘၣ်မနုၤဃိလဲၣ်န့ၣ် တၢ်စူၢ်တၢ်နာ်မ့ၢ်အိၣ်န့ၣ် အဝဲဒၣ်အသးအဖီကအိၣ်ဝဲလီၤ. ပှၤတဂၤတၢ်အိၣ်မူန့ၣ် အဝဲတဲဝဲလၢယစူၢ်န့ၢ်ကစၢ်ယွၤ, ဘၣ်ဆၣ်န့ၣ် နတၢ်အိၣ်မူတလဲၤနီတဘျီဘၣ်, နတၢ်အိၣ်မူတဂ့ၤထီၣ်နီတဘျီဘၣ်န့ၣ် နတၢ်စူၢ်တၢ်နာ်န့ၣ် တၢ်စူၢ်တၢ်နာ်ဒ်လဲၣ်. မ့ၢ်ဂီၤတၢ်စူၢ်တၢ်နာ်အမူဂီၤဧါ, မ့ၢ်ဂီၤဧါ, တၢ်ခါ ပဘၣ်ဆိကမိၣ်က့ၤဝဲ. အဃိဒီး ပဝဲသ့ၣ်န့ၣ် ကဲထီၣ်ဝဲ ကစၢ်ယွၤတၢ်လုၢ်ဟံၣ် လၢသးစီဆှံအိၣ်ဝဲဆိးဝဲလီၢ်အဃိဒီး ပတၢ်အိၣ်မူပူၤန့ၣ် သးစီဆှံ သးအတၢ်သးသ့ၣ်တဖၣ်န့ၣ် ပဘၣ်သးထီၣ်ဝဲ တနံၤဝံၤတနံၤဝံၤ တနံၤဝံၤတနံၤ သးထီၣ်သးထီၣ်အါထီၣ်အါထီၣ်လၢ ပတၢ်အိၣ်မူပူၤန့ၣ် အရ့ဒိၣ်ကတၢၢ်လီၤ. အဃိဒီးလၢလံာ်ကလၤတံ အဆၢဖးဒိၣ် 5 22 နီၤ, ဖဲန့ၣ် ပထံၣ်ဘၣ်သးအတၢ်သးသ့ၣ်တဖၣ်, ပထံၣ်ဘၣ်သးအတၢ်သးသ့ၣ်တဖၣ် အိၣ်ဝဲခွံဖျၢၣ်. တၢ်ခါန့ၣ် ဘၣ်သးထီၣ်ဝဲတနံၤဝံၤတနံၤဝံၤတနံၤ, အဆိကတၢၢ်ဒိၣ်တၢ်သးဒိၣ်, အဆိကတၢၢ် အဝဲကထွါထီၣ် မၤဒ်လဲၣ် အမိၢ်ဧါ အက့ၢ်, ဘၣ်ကဲဒီးကဝဲ ကထီထီၣ်ဝဲတစဲးတစဲးတစဲးဝံၤမး လၢခံမး အဝဲသးထီၣ်ဝဲလၢလၢပှဲၤပှဲၤဘၣ်နီၤ. အဃိဒီး တၢ်ခါသးတၢ်သးန့ၣ် နတၢခံတနၢၤသးလီၤလၢကသးထီၣ်ဝဲတဘျီဃီတသ့ဘၣ်. နဘၣ်ဟံးတၢ်ဆၢကတီၢ်, နဘၣ် နီၢ်ကစၢ်ဒၣ်ဘၣ်အးလီၤ နတၢ်အိၣ်မူ လၢသးစီဆှံတၢ်တိစၢၤမၤစၢၤ ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအပူၤမး, သးအတၢ်သးသ့ၣ်တဖၣ် ကသးထီၣ်ဝဲ ကယီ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 ဝံၤဒီး လၢခံကတၢၢ်ဒီး လၢပတၢ်အိၣ်မူပူၤန့ၣ် သးအတၢ်သးသ့ၣ်တဖၣ် ကဖျါထီၣ်ဝဲခွံဖျၢၣ်လၢာ် စးထီၣ်လၢတၢ်အဲၣ်တၢ်ကွံဒီးလၢတူၢ်လိာ်လၢအဝဲ self control တၢ်ကီၢ်သူၣ်ကီၢ်သး, ဒီးတခါန့ၣ် သးအတၢ်သးသ့ၣ်တဖၣ်န့ၣ် ကသးထီၣ်ဝဲလီၤ. မ့ၢ်တသးထီၣ်ဒီး ကစၢ်ယ့ၣ်ၡူးခရံာ်ဒီးကတဲဝဲလီၤ. ကစၢ်ယ့ၣ်ၡူးကတဲဝဲလၢ မ်နသုတသးထီၣ်လၢနီတခီတဂ့ၤ. တၢ်ခါဒီး ပတၢ်အိၣ်မူသံလီၤ. ပတၢ်အိၣ်မူကဲထီၣ်တၢ်အိၣ်မူလၢအဃ့ထီတဘျီဃီလီၤ. အဃိဒီးတခါန့ၣ်စ့ၢ်ကီး ပကြၢးသ့ၣ်နီၣ်က့ၤ, ပကြၢးဆိကမိၣ်က့ၤ, ပကြၢးသမံသမိးလၢပတၢ်အိၣ်မူပူၤနီၤ, တၢ်အိၣ်မူလၢပခရံာ်ဖိတၢ်အိၣ်မူန့ၣ် ပမ့ၢ်အိၣ်တၢ်စူၢ်တၢ်နာ်ဂၢၢ်ကျၢၤန့ၣ်, ပမ့ၢ်တူၢ်လိာ်သးစီဆှံ ကပၢကဆှၢတၢ်ပတၢ်အိၣ်မူပူၤန့ၣ်, ပတၢ်အိၣ်မူပူၤန့ၣ် သးအတၢ်သးသ့ၣ်တဖၣ်န့ၣ် ကသးထီၣ်ဝဲလီၤ. တသးထီၣ်တသ့ဝဲဘၣ်. ဘၣ်မနုၤအဃိလဲၣ်, ပအိၣ်ဒီးတၢ်စူၢ်တၢ်နာ်အဂၢၢ်ကျၢၤ, ပအးလီၤဆူကစၢ်ယွၤအစုပူၤ, ပကွဲမုာ်သးစီဆှံဟဲပၢဆှၢပတၢ်အိၣ်မူကိးနံၤဒဲး, ပအိၣ်မူဒ်ကစၢ်ယွၤတၢ်ဘၣ်အသိးတနံၤဘၣ်တနံၤန့ၣ်, သးအတၢ်သးတဖၣ်ကဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဝဲ တနံၤဘၣ်တနံၤလၢပတၢ်အိၣ်မူပူၤန့ၣ်လီၤ. အဃိဒီး တနွံညါအံၤ လၢမ့ၢ်ဒၣ်လၢနွံစီဆှံအဃိဒီး စီဆှံ holy အခီပညီန့ၣ်မ့ၢ်ဒၣ်ဝဲလၢ နပာ်လီၤဆီ တၢ်တမံၤ လၢတၢ်ပညိၣ်လီၤဆီအဂီၢ်ဘၣ်နီၤ, ရည်ရွယ်ချက်တစ်ခုအတွက် သီးသန့်ထားတာပေါ့. တၢ်ခါန့ၣ် holy စီဆှံအခီပညီန့ၣ် အဝဲန့ၣ်န့ၣ်, အဃိဒီး ကစၢ်ယွၤပာ်စီဆှံပှၤ, ကစၢ်ယွၤန့ၣ် ပာ်စီဆှံပဝဲသ့ၣ်ကိးဒံနီၢ်ဂၤဒဲး, ပာ်ပှၤလၢပှၤစီဆှံသ့ၣ်တဖၣ်အလီၢ်အဃိဒီး ပမ့ၢ်ပဘၣ်လီၤဆီဝဲ လၢပှၤဂုၤပှၤဂၤအမဲာ်ညါ, ပတၢ်အိၣ်မူမ့ၢ်တလီၤဆီန့ၣ်ဒီး ပတၢ် something wrong တၢ်ကမၣ်အိၣ်တခါခါလံ. အဃိဒီး တနွံညါအံၤ စးထီၣ်လၢခီၣ်ထံးတနံၤ, ဒီးမ်ကစၢ်ယ့ၣ်ၡူးခရံာ်မၤလဲၤမၤကဆှဲကဆှီက့ၤတၢ်လုၢ်ဟံၣ်, ဒီးဘၣ်မနုၤအဃိအဝဲမၤဝဲဒ်န့ၣ်လဲၣ်, ပဆိကမိၣ်က့ၤလၢပတၢ်အိၣ်မူပူၤ, ပထိၣ်သတြီၤက့ၤလၢပတၢ်အိၣ်မူ လၢယၤ, နၤယၤ, ပဝဲသ့ၣ်မ့ၢ်ဒီးပ ကစၢ်ယွၤတၢ်လုၢ်ဟံၣ်သ့ၣ်တဖၣ်, လၢပတၢ်လုၢ်ဟံၣ်ပူၤ တၢ်လၢကစၢ်ယွၤတမိၣ်န့ၢ်တသးလီသ့ၣ်တဖၣ်န့ၣ်အိၣ်ဧါ, လၢယတၢ်အိၣ်မူပူၤ, လၢယသးအပူၤ, လၢယတၢ်စံးတၢ်ကတိၤပူၤ, လၢယတၢ်ဆိကမိၣ်ပူၤ, တၢ်လၢအတကြၢးတဘၣ်သ့ၣ်တဖၣ်န့ၣ်, တၢ်လၢတစီတဆှံသ့ၣ်တဖၣ်န့ၣ် အိၣ်ဧါ, ပဘၣ်ဆိကမိၣ်က့ၤဝဲ, မ့ၢ်အိၣ်ဒီးပဘၣ်မၤလီၤပှီၢ်က့ၤ, ပဘၣ်မၤကဆှဲကဆှီက့ၤ, လၢခီဖျိသးစီဆှံတၢ်တိစၢၤမၤစၢၤအဃိ, ဒီးတနံၤဘၣ်တနံၤ, ပတၢ်အိၣ်မူန့ၣ် ဘၣ်ကဲဒီးတၢ်အိၣ်မူလၢအိၣ်ဒီးအသးအဖီ, ဘၣ်မနုၤအဃိလဲၣ် သးစီဆှံအိၣ်လၢပပူၤအဃိဒီး, သးစီဆှံမ့ၢ်အိၣ်လၢပပူၤဒီး အဝဲကသးထီၣ်လီၤ. တၢ်အိၣ်မူ ခီဖျိအိၣ်ဒီးအနံၣ် ဘၣ်ဆၣ်မ့ၢ် သးတၢ်သးတမ့ၢ်တအိၣ်ဒီး လီၤတံၢ်လံ, အဝဲအသးပူၤန့ၣ် သးစီဆှံတအိၣ်ဘၣ်, တၢ်ခါန့ၣ်လီၤတံၢ်လီၤ. အဃိဒီးတခါ ပကြၢးဆိကမိၣ်လိာ်က့ၤလၢအခီၣ်ထံးတနံၤ, ဒီးလၢနွံစီဆှံတနွံအတီၢ်ပူၤန့ၣ်, မ်ပဃ့က့ၤသးတၢ်ဂံၢ်တၢ်ဘါ, ဒီးမ်ပကဆိကမိၣ်က့ၤပတၢ်အိၣ်မူ, ဒီးမ်ပကသူၣ်ပူၤပသးဆူကစၢ်အခီၣ်ထံးမဲာ်ညါ တနံၤဘၣ်တနံၤန့ၣ် ကဘူၣ်ထီၣ်ဘူၣ်ထီၣ်ကစၢ်ယွၤအခီၣ်ထံးမဲာ်ညါ, ဒီးပကလဲၤသကိးတၢ်ဒီးကစၢ်ယွၤ လၢပတၢ်အိၣ်မူခါဆူညါန့ၣ် မ့ၢ်ဒၣ်ဝဲလၢ ယတၢ်စံၣ်တဲၤတဲလီၤ တၢ်ဟ့ၣ်ဘါလၢမုၢ်တဟါညါအံၤန့ၣ်လီၤ. တၢ်ဘျုးကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤပသရၣ်ဒိၣ်လၢတၢ်ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါန့ၣ်လီၤ. အခဲအံၤ ကမ့ၢ်ဝဲဒၣ်တၢ်ထၢဖှိၣ်အဆၢကတီၢ်, ဖဲန့ၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ် လၢပသရၣ်မုၣ်စ့ဒိၣ် ဒီးဖိမုၣ်ဖိခွါသ့ၣ်တဖၣ်န့ၣ်လီၤ. ပကလုၢ်ထီၣ်ဆိပတိၢ်မးဘူး. ပၢ်စီဆှံယွၤဧၢ, တၢ်ဘျုးလီၤ. စံးဘျုးဘၣ်က့ၤနဘျုးနဖှိၣ်ဒိၣ်မး, တဟါညါအံၤနဟ့ၣ်ပှၤတၢ်ဆၢကတီၢ် လၢပကဟဲဒီးဘူၣ်ထီၣ်ဘါထီၣ်ဘၣ်ကစၢ် ဒ်မ့ၢ်ဝဲဒၣ်နွံစီဆှံခီၣ်ထံးကတၢၢ်တနွံအသိးန့ၣ်ဒီး ပတဟဲကလီဘၣ်, ပဟဲစိာ်က့ၤတၢ်မၤဘူၣ်လၢပကဟ့ၣ်ဆၢက့ၤကစၢ်လီၤ. ကစၢ်ဧၢ, မ့ၢ်တၢ်ဟဲလၢဟီၣ်ခိၣ်အဃိန့ၣ်ဒီး မ့ၢ်အိၣ်ဒီးဟီၣ်ခိၣ်အဃံးမူဒီး ကစၢ်ကသ့ဝါမၤကဆှီ ဒီးသူၣ်လၢ်ဘၣ်အီၤလၢဘီမုၢ်တၢ်ဒိၣ်ထီၣ်လဲၢ်ထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ စုဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဆိၣ်ဂ့ၤ အါဒိၣ်န့ၢ်ဒံးလီၤ. ဒီးက့ၤဒီးမၤလၤကပီၤဘၣ်က့ၤဒ်ကစၢ် အစးတဖၣ်အစးကသ့ကန့ၢ်ဘၣ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤတၢ်မၤဘူၣ် ဆိၣ်ဂ့ၤပှၤကိးဒံးဒိၣ်ဂၤန့ၣ်တက့ၢ်. လၢခရံာ်ကစၢ်မံၤအဃိ ပဃ့နၤလီၤတၢ်ဒိၣ်ပၢ်စီဆှံကစၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တဟါညါအံၤစံးဘျုးဘၣ်က့ၤ ပှၤလၢမၤသကိးတၢ် ကိးဒံနီၢ်ဂၤဒဲးလီၤဆီဒၣ်တၢ် ပသရၣ်ဒိၣ် အဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါဃုာ်ဒီး လၢကမၤယုၤပှၤလၢဘူၣ်သ့ၣ်နီၣ်စီဆှံအဂီၢ်စ့ၢ်ကီးန့ၣ်လီၤ. ဒီးခဲမုၢ်ဆ့ၣ်တဟါန့ၣ် ပှၤလၢခံန့ၣ် ပှၤတၢ်ဆၢကတီၢ် လၢကစၢ်ယွၤကလုၢ်ကထါ တဘျီဃီဃုာ်ဒီးဘူၣ်သ့ၣ်နီၣ်စီဆှံန့ၣ် ကမ့ၢ်ဝဲဒၣ် ပတံၤသရၣ်ဒိၣ်ရှ့သးစ့ၢ်ကီးန့ၣ်လီၤ. ဒီးတၢ်သးဝံၣ်န့ၣ် ကမ့ၢ်ဝဲဒၣ်ပိာ်မုၣ်ကရၢန့ၣ်လီၤ. ဒီးမ့မ့ၢ်မုၢ်သၢနံၤန့ၣ် ပှၤလၢခံန့ၣ် ပှၤတၢ်ဆၢကတီၢ်လၢကစၢ်ယွၤကလုၢ်ကထါဒီးလၢဘူၣ်သ့ၣ်နီၣ်စီဆှံန့ၣ် ကမ့ၢ်ဝဲဒၣ် ပတံၤသရၣ်ဒိၣ် Livingstone ဒီးတၢ်သးဝံၣ်န့ၣ် ကမ့ၢ်ဝဲလၢပၢ်သ့ၣ်တဖၣ်အစုပူၤစ့ၢ်ကီးန့ၣ်လီၤ. အဃိန့ၣ်ဒီး မ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါဆိ တမံၤစ့ၢ်ကီးန့ၣ်လီၤ. ခဲအံၤပကျဲၤလၢတၢ်ထုကဖၣ်, ပကသးဝံၣ်တၢ်ထုကဖၣ်တၢ်သးဝံၣ် ထဲတဆၢမ့ၢ်ဝံၤဒီး ပသရၣ်ဟ့ၣ်သါနီၢ်ကစၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ်မ့ၢ်ဝံၤဒီးကပိာ်ထွဲထီၣ်ခံလၢ ပကဟံးန့ၢ်က့ၤ ပကနုာ်လီၤလၢဘူၣ်သ့ၣ်နီၣ်စီဆှံအဆၢကတီၢ်စ့ၢ်ကီးန့ၣ်လီၤ. ဒီးအဃိန့ၣ်ဒီး တၢ်ထုကဖၣ်ဝံၤလီၢ်ခံန့ၣ် ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ် အောင်ခိုင်ညွန့် လၢတဟါညါအံၤ အဝဲကမၤယုၤပှၤလၢဘူၣ်သ့ၣ်နီၣ်စီဆှံအစုပူၤစ့ၢ်ကီးန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ် ပယၤလၢဟီၣ်ခိၣ်လီၤ. ဒုးတီၤလၢယွၤ မ့ၢ်လၢပှၤကယ ဃ့ဘါထုကဖၣ်သကိး. တၢ်လၢတၢ်ပဝဲကစၢ်ပပၢ်သးဘိယွၤဧၢ, ပစံးဘျုးကစၢ်ဒိၣ်မးလီၤ. ကစၢ်အံးကွၢ်ပၢဆှၢ ဒီးကစၢ်လဲၤတၢ်ဒီးပှၤ ကစၢ်ဆှၢပှၤ လၢသးသမူအတၢ်လဲၤအံၤန့ၣ် လီၤလိၢ်လီၤလးဒိၣ်မးန့ၣ်လီၤ. ပမုၢ်နံၤမုၢ်သီသ့ၣ်တဖၣ်န့ၣ် ပတသ့ၣ်ညါအီၤနီတဂၤဘၣ်. ဘၣ်ဆၣ်ကစၢ်သ့ၣ်ညါခဲလၢာ်လီၤ. တၢ်အိၣ်မူတၢ်လိၣ်သ့ၣ်တဖၣ် လၢတဘျီဘျီပနီၢ်ကစၢ်ဒၣ်လဲာ် ပတသ့ၣ်ညါသ့ၣ်တဖၣ် ကစၢ်ဧၢ, နဒုးလၢထီၣ်နပှဲၤထီၣ်န့ၢ်ပှၤသ့ဒီးန့ၢ်ဝဲဒၣ်, ဒီးတနံၤဘၣ်တနံၤ သးသမူအတၢ်လဲၤတၢ်က့ၤတၢ်ဖံးတၢ်မၤသ့ၣ်တဖၣ်လၢ ပဝဲတဂၤဘၣ်တဂၤ လၢတဒ်သိးလိာ်အသးသ့ၣ်တဖၣ်အံၤန့ၣ် ကစၢ် နဆှၢပှၤလီၤလိၢ်လီၤလး, ဒီးနသးတတူာ်လၢ ပကတုၤဆူတၢ်ဟးဂီၤနီတဂၤဘၣ်. အဃိဒီးပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤဒၣ်လဲာ် ပစံးဘျုးကစၢ်ဒိၣ်မးလီၤ. ကစၢ်အိၣ်ဒီးပှၤ, ကစၢ်ကတိၤတၢ်ဒီးပဝဲကိးဂၤဒဲး, ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီ, ပနၢ်ဟူဘၣ်အီၤရှဲရှဲလဲလဲ, ဒီးပနၢ်ဟူဘၣ်အီၤလီၤတံၢ်လီၤဆဲး, အဃိဒီးတၢ်ဘျုးဒိၣ်မးလီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤဘၣ်တၢ်မၤလၤကပီၤစိၤစိၤဃၣ်ဃၣ်, တုၤလၢတၢ်လၢတၢ်ပှဲၤတစုတက့ၢ်. ပၢ်ယွၤဧၢ, ဒ်ယွၤအကလုၢ်ကထါတၢ်မ့ၢ်တၢ်တီ, သိၣ်ပှၤ, ဒုးသ့ၣ်နီၣ်ထီၣ်က့ၤပှၤအသိးန့ၣ်, ပကမ့ၢ်စ့ၢ်ကီးကစၢ်အဖိတံၢ်နီၢ်သ့ၣ်တဖၣ် မူဒီးမၤအဂ့ၤကတၢၢ်, ဒီးပကမၤကဆှဲကဆှီပသး လၢအမ့ၢ်ဝဲဒၣ်ယွၤအတၢ်လုၢ်ဟံၣ်အံၤ, ဒီးပကမ့ၢ်ပှၤသ့ၣ်တဖၣ် လၢအိၣ်မူလၢတၢ်ဘၣ်ကစၢ်အသးနီၢ်နီၢ်, ပၢ်ဧၢ, မၤစၢၤပှၤတက့ၢ်. မ့မ့ၢ်ထဲဒၣ်ပဂံၢ်ပဘါဒုန့ၣ် တသ့တန့ၢ်ဘၣ်န့ၣ် ပအၢၣ်လီၤလီၤ. ပလိၣ်ဘၣ်ယွၤအဂံၢ်အဘါ ဒီးယွၤအတၢ်မၤစၢၤပဝဲကိးဒံနီၢ်ဂၤဒဲး, ဆိၣ်ဂ့ၤမၤစၢၤဘၣ်တက့ၢ်. ကစၢ်ဧၢ, ဆၢဂ့ၤဆၢဝါဘါထုကဖၣ် လၢပသရၣ်ဒိၣ် နီၢ်ကစၢ်ဒၣ်ဝဲလၢဟ့ၣ်ခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါ, ဒ်မ့ၢ်တ့ၢ်လံကစၢ်အဖိခွါတဂၤ လၢဟ့ၣ်လီၤအသး လၢကစၢ်အတၢ်ဖံးတၢ်မၤအပူၤအသိးန့ၣ်, ကစၢ်ကဆိၣ်ဂ့ၤ, ဒီးကစၢ်ကဆိးကါသူအီၤ, ဒီးပှၤလၢအဘၣ်ထွဲဒီးဒူၣ်ဖိထၢဖိဟံၣ်ဖိဃီဖိကိးဂၤဒဲး ယွၤအတၢ်ဆိၣ်ဂ့ၤတမံၤဃီ ကလီၤဘၣ်လၢအလိၤထူထူတီၤတီၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဘါထုကဖၣ်ဒီးပသ့ၣ်နီၣ်ဘၣ် ပှၤဘၣ်ဆူးဘၣ်ဆါ ပှၤလၢအဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲ, ပှၤလၢအအိၣ်ဒီးဒ့ၣ်ခိၣ်ကမၣ်ဂီၤ, ဒူၣ်ဖိထၢဖိသ့ၣ်တဖၣ်လၢအအိၣ်ဒီးတၢ်ဂ့ၢ်ကီသ့ၣ်တဖၣ်, ဒူၣ်ဖိထၢဖိတနီၤနီၤ လၢအိၣ်ဒီးတၢ်သးအုးအမဲာ်ထံမဲာ်နိသ့ၣ်တဖၣ်လၢဘၣ်လဲၤခီဖျိဝဲ, ဒူၣ်ဖိထၢဖိတနီၤနီၤလၢဘၣ်တၢ်ဖီၣ်ဃာ်စၢဃာ်လၢတၢ်တတီတလိၤသ့ၣ်တဖၣ်အပူၤ, ဒူၣ်ဖိထၢဖိတနီၤနီၤလၢအိၣ်ဒီးတၢ်သူၣ်တမုာ်သးတမုာ် ခီဖျိလၢ ဟံၣ်ဖိဃီဖိဒူၣ်ဖိထၢဖိတၢ်လီၤမိၢ်လီၤမၢ်တၢ်ဘၣ်မိၣ်ဘၣ်မးသ့ၣ်တဖၣ်, ကစၢ်သးဘိယွၤဧၢ, ပဒီပုၢ်ဝဲၢ်ဒ်သိးအံၤသ့ၣ်တဖၣ်န့ၣ် အိၣ်ဒၣ်ထီဘိတဘိယူၢ်ဃီ လၢပကပိာ်ကပၤလီၤ. အဃိဒီး ကစၢ်ဧၢ, ပတၢ်မၤစၢၤဆီၣ်ထွဲဝဲသ့ၣ်တဖၣ်န့ၣ် တမ့ၢ်တၢ်လၢအလၢအပှဲၤဘၣ်, မ့ၢ်ဒၣ်တၢ်ဆံးစှၤလီၤ. ပၢ်ယွၤဧၢ, သးညီဒီးဆိၣ်ဂ့ၤ, ဒီးဒုးလၢထီၣ်ပှဲၤထီၣ်တၢ်လၢအလိၣ်ဒီးအဝဲသ့ၣ်တဖၣ် ခီဖျိလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအလၢပှဲၤ တုၤတီၢ်လၢခီဖျိလၢကစၢ်ဧိၤစ့ၢ်ကီးန့ၣ်တက့ၢ်. ပသ့ၣ်နီၣ်ဘၣ်စ့ၢ်ကီးဒ် ပ သရၣ်သရၣ်မုၣ်သ့ၣ်တဖၣ် လၢဟ့ၣ်လီၤအသး လၢကစၢ်အတၢ်ဖံးတၢ်မၤ ကိးဒံးနီၢ်ဂၤဒဲး, စးထီၣ်လၢ သရၣ်သရၣ်မုၣ်လၢသူၣ်က့သးပှၢ်ကတၢၢ် တုၤလီၤလၢကစၢ်အဖိမုၣ်ဖိခွါ လၢပှၤစိာ်တၢ်သးခုကစီၣ်အစုဖိကတၢၢ်တဂၤဒၣ်လဲာ်. ပၢ်ယွၤဧၢ, တၢ်သးခုကစီၣ် အတၢ်လဲၤကျဲ ဒီးတၢ်ဟ့ၣ်ခီဟ့ၣ်နီၤ, အတၢ်ဖှံလီၤတၢ်ချံ, တၢ်စံးကတိၤရၤလီၤကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးအတၢ်ဖံးသကိးမၤသကိးတၢ်, တၢ်တိာ်, တၢ်ဖီ, တၢ်မုၢ်လၢ်ကွၢ်စိဖီတၢၣ်သ့ၣ်တဖၣ်အံၤ, ကမ့ၢ်တၢ်လၢဟဲခီဖျိသးလၢကစၢ်, ဒီးကမ့ၢ်တၢ်လၢအဘၣ်ကစၢ်အသး, ကစၢ်ဧၢ, နကဆိၣ်ဂ့ၤဆိၣ်ဝါ နကဒုးလၢထီၣ်ပှဲၤထီၣ် တၢ်လၢအလိၣ်, တၢ်လၢဖံးမၤဝဲ တမံၤဒီးကိးမံၤဒဲး ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, သ့ၣ်နီၣ်ဘၣ်စ့ၢ်ကီးဒ် ပဆီဒၣ်တၢ်သူၣ်က့သးပှၢ်သ့ၣ်တဖၣ်လီၤ. ပှၤလၢအိၣ်လၢမ့ၢ်တူၢ်ပှၢ်တီၤအဆၢကတီၢ်, ဆၢကတီၢ်ခဲအံၤ သ့ၣ်ညါဘၣ်လၢ တၢ်ကိၢ်ခါအဆၢကတီၢ်အဃိဒီး သူၣ်က့သးပှၢ်သ့ၣ်တဖၣ် အိၣ်လၢဟံၣ်လၢဃီဒၣ်လဲာ်န့ၣ် လီၤဘှံးလီၤတီၤကစီဒီလီၤ. အဃိဒီးပၢ်ယွၤဧၢ, ဆိၣ်ဂ့ၤဘၣ် သူၣ်က့သးပှၢ် လၢဖံဖုသ့ၣ်တဖၣ်လၢအိၣ်လၢမ့ၢ်တူၢ်ပှၢ်တီၤအဆၢကတီၢ်, တၢ်ဂံၢ်တၢ်ဘါဒုးလိၣ်လီၤ. ကသံၣ်ကသီသ့ၣ်တဖၣ် မ့ၢ်ဒုးဆူၣ်ထီၣ်အဂံၢ်ဘါဘၣ်ဆၣ်သနာ်က့ဒီး တမ့ၢ်တၢ်လၢတၢ်ပှဲၤဘၣ်. တၢ်လၢတၢ်ပှဲၤ လၢအမ့ၢ်တၢ်ဂံၢ်တၢ်ဘါခူသူၣ် လၢပှၤကညီဟ့ၣ်တသ့လၢခီဖျိလၢကစၢ်ယွၤအအိၣ်န့ၣ်, ပၢ်ယွၤဧၢ, နကဆိၣ်ဂ့ၤဆိၣ်ဝါဒီးနကမၤစၢၤအဝဲသ့ၣ်တဖၣ် လၢတနံၤဘၣ်တနံၤတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ကဆိၣ်ဂ့ၤဘၣ်စ့ၢ်ကီးဒ် ဖိမုၣ်ဖိခွါဖိဆံးသ့ၣ်တဖၣ် လၢအဝဲသ့ၣ်တဖၣ် တၢ်မၤလိမၤဒိးအပူၤ တနံၤဘၣ်တနံၤတသီဘၣ်တသီ ကစၢ်ဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်လီၤ. ကစၢ်အံးကွၢ်အဝဲသ့ၣ်တဖၣ်လီၤ. အဃိဒီး တကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ပဖိဆံးသ့ၣ်တဖၣ် ဖိမုၣ်ဖိခွါသ့ၣ်တဖၣ် အိၣ်လၢတၢ်ကိၢ်ခါ တၢ်မၤလိအကတီၢ်, ကစၢ်ကဆိၣ်ဂ့ၤဘၣ်အဝဲသ့ၣ်ကိးဒံနီၢ်ဂၤဒဲး, ဆိၣ်ဂ့ၤဘၣ်အမိၢ်အပၢ် အဖံအဖု အဒီပုၢ်ဒီဝဲၢ် ပှၤလၢအဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တနံၤဘၣ်တနံၤလၢတၢ်လဲၤထီၣ်က့ၤလီၤ တၢ်ဟဲဒီးမၤလိမၤဒိးတၢ်အပူၤ, ကစၢ်ကစိာ်ဆှၢအဝဲသ့ၣ် ပူၤဖျဲးဒီးတၢ်ဘၣ်ဒိဘၣ်ထံး ကလုာ်ကလုာ်မျိုးမျိုး မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ဘါထုကဖၣ်ဆၢဂ့ၤဆၢဝါလီၤ. နၢ်ဟူဘၣ်ယွၤအကလုၢ်ကထါတၢ်မ့ၢ်တၢ်တီထီဘိတဘိယူၢ်ဃီ, ကသ့မ့ၢ်ပှၤသ့ၣ်တဖၣ်လၢဒိးပၢဒိးဆှၢဒိးအးလီၤအသးလၢကစၢ်အစုပူၤ, သ့မ့ၢ်ပှၤသ့ၣ်တဖၣ်လၢပျံၤယွၤပာ်ဒိၣ်ယွၤလၢတၢ်အိၣ်မူပူၤ, အဒိၣ်ကတၢၢ်ကမ့ၢ်ကစၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် လၢကဲထီၣ်တၢ်အုၣ်သးတၢ်လၤကပီၤအဂ့ၤကတၢၢ်လၢကစၢ်အအိၣ်, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, တကတီၢ်နၣ်ရံၣ်ခဲအံၤ, ပၢ်ဧၢ, ပနုာ်လီၤလၢ မံၤစီဆှံ အတၢ်ဘူၣ်တၢ်ဘါအဆၢကတီၢ်, ဒီးတနံၤညါအံၤမ့ၢ်ဝဲဒၣ်တၢတသီ, ဒီးပစံးဘျုးကစၢ်လီၤ. ပၢ်ယွၤဧၢ, လၢတၢ်ဘူၣ်သကိးဘါသကိးယွၤဝံၤအလီၢ်ခံန့ၣ်ဒီး ကပိာ်ထွဲထီၣ်အခံလၢဘူၣ်သ့ၣ်နီၣ်စီဆှံလီၤ. ဆိၣ်ဂ့ၤဘၣ်ပသရၣ်ဒိၣ်နီၢ်ကစၢ်ဒၣ်ဝဲလၢကတီခိၣ်ရိၣ်မဲ ကဘၣ်မၤယူၤန့ၢ်ပှၤလၢ ဘူၣ်သ့ၣ်နီၣ်စီဆှံအံၤ, ဒီးဖိၣ်စၢၤသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢကမၤသကိးတၢ်ကိးဒံနီၢ်ဂၤဒဲး, ကစၢ်ကဆိၣ်ဂ့ၤဘၣ်အဝဲသ့ၣ် လၢတၢ်ဖံးသကိးမၤသကိးတၢ် လၢတၢ်တီခိၣ်ရိၣ်မဲတၢ်အပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပဝဲလၢအမ့ၢ်ကစၢ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး, လၢပပာ်ဖှိၣ်ထီၣ်က့ၤပသးလၢတၢ်သးတဖျၢၣ်ဃီ ပစုလီၢ်သကိးပခိၣ်, ဃုာ်ဒီးဒီပုၢ်ဝဲၢ်မိၢ်ပၢ်ပခိၣ်ပနၢ် ယွၤအပှၤဂီၢ်မုၢ်သ့ၣ်တဖၣ်လၢဘူၣ်သကိးဘါသကိးတၢ် လၢဆဲးကျိးန့ၢ်တီၤ လၢ live stream သ့ၣ်တဖၣ်အပူၤကိးဒံနီၢ်ဂၤဒဲး, ဒူၣ်ဖိထၢဖိတဒူၣ်ဒီးကိးဒူၣ်ဒဲး, ယွၤပကစၢ်ကဆိၣ်ဂ့ၤ ဒီးကစၢ်ကဒုးလၢထီၣ်ပှဲၤထီၣ်တၢ်လၢအလိၣ်ဒီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပစံးဘျုးကစၢ်ဒိၣ်မးလၢကစၢ်အိၣ်ဒီးပှၤ, ကစၢ်ဆိၣ်ဂ့ၤဆှၢပှၤ, ပစံးဘျုးကစၢ်ဒိၣ်မးလၢပသရၣ်ဒိၣ် ဒီးတံၤသကိးသ့ၣ်တဖၣ် လၢတၢ်လဲၤတၢ်က့ၤအပူၤ လဲၤဘၣ်ဂ့ၤဂ့ၤဘၣ်ဘၣ်, ဟဲက့ၤထူၣ်ဘၣ်ဂ့ၤဂ့ၤဘၣ်ဘၣ်အဃိဒီး တၢ်ဘျုးဒိၣ်မးန့ၣ်လီၤ. ယွၤပကစၢ်သးဘိ လၢတၢ်ခဲလၢာ်အပူၤ ပစံးဘျုးစံးဖှိၣ်စံးထီၣ်ပတြၢၤကစၢ်လီၤ. တၢ်လၢကစၢ်မၤအကမၣ်တအိၣ်နီတဘျီဘၣ်. အဃိဒီးပၢ်ယွၤဧၢ, ပဝဲလၢပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ် အါစုအါဘျီ ပမ့ၢ်ပှၤသ့ၣ်တဖၣ်လၢမၤကမၣ်ဘၣ်တၢ်ထီဘိတဘိယူၢ်ဃီလီၤ. အဃိဒီးကစၢ်ကသးကညီၤ တြူာ်ကွံာ်ညိကွံာ် ဒီးကွၢ်ကပာ်န့ၢ်ပတၢ်တလၢပှဲၤတၢ်ဂံၢ်စၢ်ဘါစၢ် တူၢ်လိာ်ပတၢ်သကွံာ်ညါ တၢ်စံးဘျုးနၤ ပၢပၢၢ်က့ၤ ပဝဲကိးဂၤဒဲးပတၢ်အိၣ်မူ ဒ်တၢ်ဘၣ်ကစၢ်အသးအသိး ထဲလၢခရံာ်အမံၤအဃိပဃ့ဒီးပစံးဘျုးကစၢ် ဟ့ၣ်လီၤအးလီၤက့ၤတၢ်အိၣ်မူတၢ်ဆၢကတီၢ်ခဲလၢာ်ဆူကစၢ်အစုပူၤ လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်.